တၢ်လၤကပီၤ မ်အဘၣ်ယွၤလၢတၢ်ထီကတၢၢ်တက့ၢ်. တၢ်အမုာ်အိၣ်ထီၣ်လၢဟီၣ်ခိၣ်ချၢ, ဒီးတၢ်ဘၣ်အသးလၢပှၤကညီတက့ၢ်. ပစံးဘျုးကစၢ်ယွၤဒိၣ်မးန့ၣ်လီၤ. ကစၢ်ယွၤဆိၣ်ဂ့ၤဒီးဆှၢပှၤ လၢတၢ်အိၣ်မူတၢ်လဲၤခီဖျိသ့ၣ်တဖၣ်အပူၤ, ပလဲၤခီဖျိဘၣ် ပှဲၤဒီးယွၤအဘျုးအဖှိၣ် ယွၤအတၢ်ဆိၣ်ဂ့ၤသ့ၣ်တဖၣ်. တနံၤညါအံၤ ပန့ၢ်ဘၣ်ကဒီးတၢ်မူအသါလၢကစၢ်ဟ့ၣ်ပှၤ လၢပကမူ ဒီးစံးဘျုးစံးဖှိၣ် စံးထီၣ်ပတြၢၤမၤလၤကပီၤဘၣ်ဒံးပကစၢ်ယွၤအဃိဒီး, ပသးခု, ပစံးဘျုးကစၢ်ယွၤလၢပသးဒီတဖျၢၣ်ညါန့ၣ်လီၤ. ဒီးပစံးဘျုးကစၢ်ယွၤလၢဆၢကတီၢ်နၣ်ရံၣ်ခဲအံၤ, ပထံၣ်လိာ်သကိးဘၣ်ပသး, ဒီးပဒီပုၢ်ဒီဝဲၢ်မိၢ်ပၢ်ခိၣ်နၢ် ယွၤအပှၤဂီၢ်မုၢ်သ့ၣ်တဖၣ်, လၢအိၣ်လၢထံဂၤကီၢ်ဂၤမ့ၢ်ဂ့ၤ, အိၣ်လၢထံဆၢကီၢ်ဆၢသ့ၣ်တဖၣ်, ဒီးတုၤလီၤလၢထံလီၢ်ကီၢ်ပူၤ, ဒီးပဝဲလၢပအိၣ်လၢသရိာ်စိမိၤအပူၤသ့ၣ်တဖၣ်ကိးဂၤဒဲးအဃိဒီး, စံးဘျုးကစၢ်ယွၤန့ၣ်လီၤ. ဒီးလၢတၢ်စံးဘျုးက့ၤကစၢ်ယွၤ, ဒီးလၢတၢ်ဟ့ၣ်တၢ်လၤကပီၤ တၢ်ယူးယီၣ်ဆူပကစၢ် ဒီးတၢ်ဆၢဂ့ၤဆၢဝါလိာ်သကိးပသးဒီးပကစၢ်ခရံာ်သးဘိန့ၣ်ဒီး, တနံၤညါအံၤတၢ်အဆိကတၢၢ် ပကမၤအီၤ ပကဆၢဂ့ၤဆၢဝါလိာ်သကိးပသးဒီးပကစၢ်ခရံာ်လီၤ. ပကစံးသကိး နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်လၢတၢ်သးတဖျၢၣ်ဃီ, ကိးဒံးနီၢ်ဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. ပဆၢဂ့ၤဆၢဝါဘၣ်စ့ၢ်ကီး ဒီပုၢ်ဒီဝဲၢ်မိၢ်ပၢ်ခိၣ်နၢ် ယွၤအပှၤဂီၢ်မုၢ်သ့ၣ်တဖၣ် လၢတနံၤညါအံၤ ဘူၣ်သကိးဘါသကိးတၢ် ပထံပကီၢ် ပတၢ်ဆၢကတီၢ် တဒ်သိးလိာ်အသးဘၣ်. ကစၢ်ယွၤပာ်လီၤန့ၢ်ပှၤ တၢ်ဆၢကတီၢ်တၢ်အိၣ်သး တဒ်သိးလိာ်အသးဘၣ်အဃိဒီး ပဆၢဂ့ၤဆၢဝါလိာ်သကိးပသး လၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဒံးနီၢ်ဂၤဒဲး, ဒီးနၤလၢအဂ့ၤကိးဒံးနီၢ်ဂၤဒဲးန့ၣ်လီၤ. မ်သုဘၣ်အမုာ်တက့ၢ်. မ်ယွၤလၢအမူဝဲတဂၤအဘျုးအဖှိၣ်တၢ်ဆိၣ်ဂ့ၤအါ လီၤဘၣ်လၢသုလိၤထူထူတီၤတီၤတက့ၢ်. တနံၤအံၤ တၢ်အိၣ်မူတၢ်လဲၤခီဖျိ လၢတၢ်ဖံးတၢ်မၤ လၢတၢ်လဲၤတၢ်က့ၤ လၢတၢ်အီၣ်တၢ်အီ တၢ်အိၣ်တၢ်ဆိး တၢ်ဆိကမိၣ်ကူၣ်ထီၣ်ဖးလီၤတမံၤလၢ်လၢ်အပူၤ, သုကမ့ၢ်ပှၤသ့ၣ်တဖၣ်လၢမၤန့ၢ်တၢ်မၤနၢၤတၢ် ဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤ မ့ၢ်တၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ယကဖးဒီးကစၢ်အကလုၢ်ကထါတၢ်မ့ၢ်တၢ်တီတတီ မ့ၢ်ဝံၤဒီး ဘါထုကဖၣ် ကွဲမုာ်ကစၢ်ယွၤလၢတၢ်ထုကဖၣ်အိးထီၣ်, ဒီးပကစးထီၣ်ပတၢ်ဘူၣ်ထီၣ်ဘါထီၣ်ကစၢ်ယွၤန့ၣ်လီၤ. ဒီးကဆံးစၢ်န့ၢ်အဖိခွါ, ဒီးနဘၣ်ယူၢ်အမံၤလၢယ့ၣ်ၡူးလီၤ. အဂ့ၢ်ဒ်အံၤ, အဝဲဒၣ်ကအုၣ်က့ၤခီၣ်က့ၤအပှၤဂီၢ်မုၢ်လၢအတၢ်ဒဲးဘးအပူၤလီၤ. ပာ်ထုကဖၣ် ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးကစၢ် လၢကစၢ်အဲၣ်ပှၤ ကစၢ်ဆိၣ်ဂ့ၤပှၤ ဒီးကစၢ်အံးကွၢ်ပၢဆှၢ ပဝဲကိးဒံးနီၢ်ဂၤဒဲး လၢတၢ်အိၣ်မူတၢ်လဲၤခီဖျိ တကတီၢ်ဘၣ်တကတီၢ်, တဘျီဘၣ်တဘျီ, ဒီးတသီဘၣ်တသီအပူၤ, ဒီးတကးဒံးဘၣ်အမဲာ်ညါန့ၣ်ကစၢ်ဧၢ, နမ့ၢ်ကစၢ်လၢအိၣ်ဒီးတၢ်အၢၣ်လီၤ လၢပဝဲကိးဒံးနီၢ်ဂၤဒဲးအဂီၢ်, ဒီးနတီဒီးနတၢ်အၢၣ်လီၤ, ဒီးနမ့ၢ်ကစၢ်လၢအိၣ်ဒီးစိကမီၤလၤကပီၤ, ကစၢ်သးဘိယွၤဧၢ, တၢ်ဘျုးဒိၣ်မးန့ၣ်လီၤ. ဆၢကတီၢ်နၣ်ရံၣ်ခဲအံၤ ပန့ၢ်ဘၣ်တၢ်ဆၢကတီၢ်တၢ်ခွဲးလၢကစၢ်ဟ့ၣ်ပှၤ, လၢပကသုးဘူးပသးဆူကစၢ်အခီၣ်ထံးမဲာ်ညါ, ဒီးဘူၣ်ထီၣ်ဘါထီၣ်ဘၣ်ပကစၢ်ယွၤ, တၢ်ဘျုးဒိၣ်မးန့ၣ်လီၤ. ပအိၣ်စ့ၢ်ကီးဒီး ဒီပုၢ်ဒီဝဲၢ်မိၢ်ပၢ်ခိၣ်ပနၢ်, ဒီးကစၢ်ဖိလၢအမ့ၢ်ယွၤအပှၤဂီၢ်မုၢ်သ့ၣ်တဖၣ်လၢ တတီၢ်နၣ်ရံၣ်ခဲအံၤ ပာ်ဖှိၣ်ထီၣ်ဘၣ်ပသး လၢပကသုးဘူးဘၣ်ပသးဆူကစၢ်အခီၣ်ထံးမဲာ်ညါ လၢတၢ်သးတဖျၢၣ်ဃီ, ပစံးဘျုးကစၢ်ဒိၣ်မးန့ၣ်လီၤ. ပၢ်ဧၢ, ကတိၤတၢ်ဒီးပှၤ ခီဖျိနကလုၢ်ကထါတၢ်မ့ၢ်တၢ်တီစီဆှံသ့ၣ်တဖၣ် လၢကသီၣ်ထီၣ် လၢပကနၢ်ဟူဘၣ်အီၤ လၢဆၢကတီၢ်နၣ်ရံၣ်ခဲအံၤန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်ကစၢ်ဖိခွါ လၢကဟ့ၣ်ခီဟ့ၣ်နီၤအိၣ်သကိးပှၤလၢကစၢ်အကလုၢ်ကထါစ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီးဒ်တၢ်ကွံာ်ကညးလၢကသီၣ်ထီၣ်ခဲလၢာ်ကမ့ၢ် တၢ်လုၢ်မူစီဆှံလၢအထုးထီၣ်ဘါဆူကစၢ်အအိၣ်, ဒီးတၢ်သွံၣ်တၢ်ဆၢတၢ်စံးထီၣ်ပတြၢၤမၤလၤကပီၤကစၢ်ခဲလၢာ်, ကမ့ၢ်ဒၣ်ဝဲတၢ်လၢအဘၣ်ကစၢ်အသးနီၢ်နီၢ်, ဒီးဆိၣ်ဂ့ၤဘၣ်ပၢ်သ့ၣ်တဖၣ် လၢကတီခိၣ်ရိၣ်မဲ ဒီးဆှၢယွၤအပှၤဂီၢ်မုၢ်လၢဆၢကတီၢ်နၣ်ရံၣ်အံၤ, ဃုာ်ဒီးစဲးဖီကဟၣ်တၢ်အပီးလီ line connection မ့ၣ်အူခဲလၢာ်, ပၢ်ယွၤဧၢ, ပဟ့ၣ်လီၤအးလီၤဆူကစၢ်အစုပူၤလီၤ. ဆိးကါသုလၢ်လၢကစၢ်အလၤကပီၤကအိၣ်ဖျါထီၣ်အဂီၢ်စ့ၢ်ကီးန့ၣ်တက့ၢ်. ပျဲကစၢ်သးမုၢ်စီဆှံမၤတၢ်လၢပှဲၤကိးဒံးနီၢ်ဂၤဒဲးအပူၤ, အိၣ်ဒီးပှၤလၢတၢ်ဘူၣ်ထီၣ်ဘါထီၣ်ကစၢ်, အိၣ်ဒီးပှၤလၢကမၤသကိးတၢ်ကိးဂၤဒဲး, ပၢဒီးပၢၤက့ၤပှၤ, ဒ်တၢ်ဘၣ်ကစၢ်အသးအသိး ပတၢ်ဂ့ၤတအိၣ်နီတမံၤဘၣ်. ထဲလၢခရံာ်အမံၤအဃိပဃ့, ဒီးပစံးဘျုးကစၢ်, ပကွဲမုာ်ကစၢ်, ဒီးဟ့ၣ်လီၤအးလီၤတၢ်ခဲလၢာ်အံၤဆူကစၢ်အစုပူၤ, လၢကစၢ်အလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ခဲအံၤပကသးဝံၣ်စံးထီၣ်ပတြၢၤသကိးကစၢ်ယွၤလၢထါသးဝံၣ်တယုၢ်လီၤ. ပထါသးဝံၣ်နီၣ်ဂံၢ်တုၤဝဲဒၣ်လၢ ထါအသီ နီၣ်ဂံၢ် 169 န့ၣ်လီၤ. ထါအသီ နီၣ်ဂံၢ် 169 န့ၣ်လီၤ. ခိၣ်တီမ့ၢ်ဝဲဒၣ် ယစူၢ်က့ၤနာ်က့ၤမတၤမတၤ ယသ့ၣ်ညါယဲ, ယစူၢ်က့ၤနာ်က့ၤမတၤမတၤ ယသ့ၣ်ညါယဲ. ပကွဲမုာ်ဘၣ် ပသရၣ်သရၣ်မုၣ်သ့ၣ်တဖၣ် လၢကဟဲထီၣ်ဒီးတီခိၣ်ရိၣ်မဲ လၢတၢ်ဆှၢယွၤအပှၤဂီၢ်မုၢ်သ့ၣ်တဖၣ်လၢတၢ်သးဝံၣ်န့ၣ်လီၤ. တၢ်ဘျုးလီၤ. ပစံးဘျုးမး ဖံဖံလၢအဆှၢပှၤလၢတၢ်ဒ့ ဒီးသရၣ်သရၣ်မုၣ်လၢအတီခိၣ်ရိၣ်မဲတၢ် ဒီးယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး, တၢ်ဘျုးဒိၣ်မးန့ၣ်လီၤ. ပကဖး ဒိကနၣ်သကိးကစၢ်အကလုၢ်ကထါတၢ်မ့ၢ်တၢ်တီတတီၤ ဒ်မုၢ်တဂီၤအံၤ ပသရၣ်လၢခ့ၢ်ခီဟ့ၣ်နီၤပှၤလၢကစၢ်အကလုၢ်ကထါ ဃုထၢတ့ၢ်ဝဲဒၣ်အသိးန့ၣ်လီၤ. ဖျါဝဲဒၣ်ဖဲ လံာ်မးသဲ အဆၢဒိၣ် 1 အဆၢဖိ 23 န့ၣ်လီၤ. မးသဲ အဆၢဒိၣ် 1 အဆၢဖိ 23 န့ၣ်လီၤ. စံးဝဲဒၣ်, ကွၢ်ကွၢ်, ပမုၣ်ကနီၤတဂၤအဟုးအသးကအိၣ်ထီၣ်, ဒီးကဆံးစၢ်န့ၢ်အဖိခွါ, ဒီးတၢ်ကယူၢ်အမံၤလၢ အံၣ်မၤနူၤအ့လးလီၤ. အဝဲန့ၣ်အခီပညီ မ့ၢ်ယွၤအိၣ်ဒီးပှၤလီၤ. တနံၤညါအံၤပှၤလၢခ့ၢ်ခီဟ့ၣ်နီၤ ဒီးအိၣ်သကိးပှၤလၢကစၢ်အကလုၢ်ကထါန့ၣ်မ့ၢ်ဝဲဒၣ် ပတံၤသရၣ်ဒိၣ်န့ၢ်မုၣ်ကပီၤလီၤ. ပဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤ လၢပသရၣ်ဒိၣ်စုပူၤ လၢကအိၣ်သကိးပှၤလၢကစၢ်အကလုၢ်ကထါတၢ်မ့ၢ်တၢ်တီအဂီၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပအိၣ်လၢအဂ့ၤခဲလၢာ်ကိးဂၤဒဲး. မ့ၢ်ဘၣ်ဘျုးဘၣ်ဖှိၣ်လၢကစၢ်ယွၤအမဲာ်ညါဒီး တနံၤနံၤန့ၣ် ပကကဲထီၣ်ဘၣ် ရေခဲချောင်း, ရေခဲချောင်း, လၢရေခဲချောင်းန့ၣ် ပပာ်အီၤလၢတၢ်ခုၣ်ထံအဒၢပူၤ, အဃိသတးန့ၣ်ဒီး တချုးလၢပကဲထီၣ်ဒ် ရေခဲချောင်း ဒီး ပမ့ၢ်ထံၣ်လီၤပသးဒီး ပဆၢဂ့ၤဆၢဝါလီၤသကိးပသးလီၤ. မ်ကစၢ်ယ့ၣ်ၡူးခရံာ်အတၢ်အိၣ်ဖျဲၣ်ဆၢက့ၤတဘျီညါအံၤ အတၢ်ဆိၣ်ဂ့ၤဆိၣ်ဝါ လၢ ကစၢ်ယွၤကတဲာ်ကတီၤဃာ်လၢပဟီၣ်ခိၣ်ဖိခဲလၢာ်အဂီၢ်န့ၣ် ကဘၣ်လၢသုဝဲကိးဂၤဒဲးန့ၣ်တက့ၢ်. ကစၢ်ယ့ၣ်ၡူးခရံာ်အတၢ်အိၣ်ဖျဲၣ်ဆၢက့ၤတဘျီညါအံၤ အတၢ်ဆိၣ်ဂ့ၤဆိၣ်ဝါလၢကစၢ်ယွၤကတဲာ်ကတီၤန့ၣ် တမ့ၢ်တၢ်လၢအဘၣ်ထွဲဒီး နီၢ်ခိဘၣ်, ပတဲလၢ ရုပ်ဝတ္ထု ဘၣ်. မ့မ့ၢ်န့ၣ် မ့ၢ်တၢ်သူၣ်ခုသးခု, တၢ်သူၣ်မံသးမုာ်, တၢ်ဃူတၢ်ဖိး, ဒီးအဒိၣ်ကတၢၢ်န့ၣ် တၢ်အုၣ်က့ၤခီၣ်က့ၤလီၤ. ဖိဒိၣ်သးဟ့ၣ်သါဒ်အဝဲ တဲဝဲဒၣ်ကစၢ်ယွၤဟ့ၣ်သါ ဆိုင်ကယ် တခိၣ် လၢမ့ၢ်စဲဃဲ, ဆိုင်ကယ် တခိၣ်န့ၣ် အပှ့ၤကလံၤတခါဒ် လီၤဘီလီၤမုၢ်, လၢအဝဲကစၢ်လၢဒိၣ်တၢ်ဂ့ၤ ဒီးကစၢ်ယွၤဟ့ၣ်အီၤ ဆိုင်ကယ် ဂ့ၤဂ့ၤဖိ, သးခု တဲဘၣ်ပှၤလၢအခိၣ်လၢအဃၢၤ, မၤသးဒ်မူခိၣ်ကလူး လၢဘူၣ်ထီၣ်ဘါထီၣ်ကစၢ်ယ့ၣ်ၡူးခရံာ်, မ့ၢ်တတဲပှၤနာ်က့ဒီး ပသ့ၣ်ညါလီၤမ့ၢ်န့ၣ် ဘၣ်တဲဘၣ်ဒံးပှၤဒံး ဒီးတဲဘၣ်ပှၤဒီး အဝဲသးခုဒီးပသးခု, အန့ၣ်စ့ၢ်ကီးမ့ၢ်တၢ်သးခု လၢပဝဲကိးဂၤဒဲးအဂီၢ်စ့ၢ်ကီးန့ၣ်လီၤ. မဟါတနံၤ သရၣ်ဒိၣ် ချုးန့ၢ်နံၣ်အိၣ်ဖျဲၣ်ဆၢက့ၤ 45 ဝီတဝီ, 45 နံၣ်, ဒီး ကိၣ်ခ့သ့ၣ်တဖၣ်န့ၣ် တဖျၢၣ်ဒိၣ်တဖျၢၣ်ဒိၣ် တထံၣ်ဘူးနီတဘျီဘၣ်. ဒီးမဟါကပၢ်သ့ၣ်တဖၣ်မၤန့ၢ်အီၤကိၣ်ခ့တခါန့ၣ် ဂၤဘဲလီၤလီၤဆီဆီ, ဘဲလီၤလီၤဆီဆီ ပအီၣ်တလၢအီၣ်နီတဘျီဘၣ်. ပဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ် လၢကစၢ်ယွၤအပူၤန့ၣ် ပတဲလၢနံၣ်အိၣ်ဖျဲၣ်ဆၢက့ၤမ့ၢ်ဘၣ်ဒီး မ့ၢ်တၢ်ဆၢကတီၢ်လၢ တၢ်မၤန့ၢ်ကိၣ်ခ့ဘၣ်. မ့ၢ်ပလဲၤလၢကစၢၢ်ခိၣ်ဒီး ကိၣ်ခ့တအိၣ် ပှၤမၤလၢမ့ၢ်တိၢ်ပံာ်ဒီး အန့ၣ်နကိၣ်ခ့အီၤလီၤ. ပထံၣ်ဘူးမ့ၢ်နီၤ. ဒီး မ့ၢ်တၢ်လၢအမၤဟ့ၣ်အါထီၣ် တၢ်သးခုတၢ်ပနီၣ်တခါ, ဒီးပကွၢ်က့ၤလၢကစၢ်ယ့ၣ်ၡူးခရံာ်အတၢ်အိၣ်ဖျဲၣ်ဆၢက့ၤအဆၢကတီၢ်ဒီး ပှၤတနီၤနီၤတဲဒၣ်ဒီး သုတဲလၢကစၢ်ယ့ၣ်ၡူးခရံာ်အိၣ်ဖျဲၣ်ဆၢက့ၤအမုၢ်နံၤဒီး ပှၤတမၤန့ၢ်အီၤကိၣ်ခ့ဘၣ်မနုၤလဲၣ်, ပတထံၣ်ဘၣ်ကိၣ်ကိၣ် ဒီး ပှၤမ့ၢ်တမၤဘၣ်ဆၣ်သနာ်က့ ပမ့ၢ်တထံၣ်ဘၣ်လၢပမဲာ်ညါဘၣ်ဆၣ်သနာ်က့န့ၣ်ဒီး ပကွၢ်က့ၤလၢလံာ်ယိၤဟၣ်အဆၢဒိၣ် 6 အဆၢဖိ 51 အပူၤန့ၣ် ပာ်ဖျါထီၣ်ဝဲဒၣ်, ယဲဒၣ်အံၤယမ့ၢ်တၢ်မူအကိၣ်, လၢအဟဲလီၤလၢမူခိၣ်လီၤ. ပှၤမ့ၢ်အီၣ်ကိၣ်အံၤဒီးကမူဝဲလီၤထူလီၤယိာ်, ဒီးကိၣ်လၢယဟ့ၣ်န့ၣ် မ့ၢ်ယညၣ်လၢယဟ့ၣ်လၢဟီၣ်ခိၣ်အတၢ်မူအဂီၢ်လီၤ. ဒီပုၢ်ဝဲၢ်သ့ၣ်ဧၢ, ကစၢ်ယ့ၣ်ၡူးခရံာ် တလိၣ်ပပှၤမၤန့ၢ်အီၤကိၣ်, အနီၢ်ကစၢ်ဒၣ်ဝဲ အၢၣ်လီၤအီလီၤအသးလၢ ယမ့ၢ်ကိၣ်လၢအမူ လၢပှၤဟီၣ်ခိၣ်ဖိခဲလၢာ်အဂီၢ်, နမူနၤ ကိၣ်တဖျၢၣ်အံၤ, ကိၣ်တဖျၢၣ်အံၤ, ပမ့ၢ်အီၣ်ဒီး ပတသံလၢၤ, ပတသံလၢၤ, ပကမူစ့ၢ်ကီး ဒ်ကစၢ်ယ့ၣ်ၡူးခရံာ်အသိးန့ၣ်လီၤ. ပကွၢ်က့ၤမုၢ်ကလံာ်မးသဲ, ဖဲလံာ်မးသဲအဆၢဒိၣ် 1 အပူၤန့ၣ်, ဖဲအဆၢဖိ 21 န့ၣ် ပာ်ဖျါဝဲဒၣ်, ဒီးကဆံးစၢ်န့ၢ်အဖိခွါဒီးနဘၣ်ယုၢ်အမံၤလၢယ့ၣ်ၡူးလီၤ. အဂ့ၢ်ဒ်အံၤ, အဝဲဒၣ်ကအုၣ်က့ၤခီၣ်က့ၤအပှၤဂီၢ်မုၢ်လၢအတၢ်ဒဲးဘးပူၤလီၤ. မုၢ်မဆါတနံၤညါအံၤ, ပထံပကီၢ်တၢ်အိၣ်သးအဖီခိၣ် လီၤဆီဒၣ်တၢ် ပှၤလၢအဘၣ်ဟးအိၣ်ကမှံသ့ၣ်တဖၣ် လၢတၢ်ကဆူးတၢ်ကတ့, တၢ်တဘၣ်လီၢ်ဘၣ်စးအလီၢ်, မုၢ်လၢ်ဝဲဒၣ်လၢပှၤကညီ ကီၢ်ဖဲလဲၣ်တဘ့ၣ်တဘ့ၣ် ကဟဲ ယူၢ်ထူၣ်ထီၣ် တဲဒ်န့ၣ်လီၤ. အုၣ်က့ၤခီၣ်က့ၤ, မ့ၢ်တဲလၢသူၣ်ဂ့ၤသးကျိၤအကျိာ်, မၤထူၣ်ဖျဲး, ဒီပုၢ်ဝဲၢ်သ့ၣ် ပှၤတမၤဘၣ်, ပှၤတအီၣ်ဘၣ်န့ၣ် ပှၤတမၤဘၣ်, ပှၤတအီၣ်ဘၣ်န့ၣ် ပှၤတမၤဘၣ်, ပှၤမၤလီၤလၢပှၤအီၣ်ဘၣ်အလီၢ် အဝဲအံၤ ဘၣ်ထွဲဒီးနီၢ်ခိ, မ့မ့ၢ်ပကွၢ်က့ၤလၢသူၣ်လၢသးန့ၣ်, ပှၤလၢကမၤထူၣ်ဖျဲးပှၤ လၢလရာ်န့ၣ် ပှၤကညီမၤတသ့ဘၣ်. မ့မ့ၢ်လၢပှၤကညီအတၢ်ထူၣ်ဖျဲးအဂီၢ်ဒ်ဘၣ်သ့ၣ်သ့ၣ် ပှၤကညီကဒဲကဒဲလၢတၢ်အီၣ်ဘၣ်အီဘၣ်အလီၢ်မ့ၢ်အိၣ်ဒီးပှၤမၤသ့. ဘၣ်ဆၣ်လၢသူၣ်လၢသးတခါအံၤဒ် လရာ်တခါအံၤန့ၣ် မတၤတဂၤမး အုၣ်က့ၤခီၣ်က့ၤလီၤအသးတသ့ဘၣ်. ဘၣ်ဆၣ် မ့မ့ၢ်ကစၢ်ယ့ၣ်ၡူးခရံာ် လၢအိၣ်ဖျဲၣ်ထီၣ်လၢပဝဲကိးဂၤဒဲးအဂီၢ်တနံၤညါအံၤန့ၣ် တၢ်ဒဲးဘးအဘူးအလဲန့ၣ်မ့ၢ်တၢ်သံလီၤ. တၢ်သံဒ်မ့ၢ်ဒၣ်တၢ်သံလရာ်လီၤ. အဃိသတးဒီး မ့ၢ်ကစၢ်လၢ ကမၤထူၣ်ဖျဲးပှၤ အုၣ်က့ၤခီၣ်က့ၤပှၤန့ၣ်လီၤ. ပမ့ၢ်ကွၢ်က့ၤ လၢလံာ်ရိမ့ၤတၢ်ပာ်ဖျါထီၣ်အပူၤန့ၣ် ပာ်ဖျါထီၣ်ဒၣ်လၢဘၣ်ထွဲဒီးတၢ်ဘျုးတၢ်ဖှိၣ် ဒီးတၢ်သိၣ်တၢ်သီ, ပညတ်တရားဒီး ကျေးဇူးတရား, မ့တမ့ၢ်ဘၣ်လၢတၢ်ဘျုးတၢ်ဖှိၣ်န့ၣ် မ့မ့ၢ်ဒၣ်လၢတၢ်သိၣ်တၢ်သီတၢ်ဘျၢန့ၣ် မတၤတဂၤမးထူၣ်ဖျဲးတသ့ဘၣ်. ပညတ်တရားနှင့် တၢ်ဆိၣ်ဂ့ၤ, ကျေးဇူးတရားကြောင့်, တၢ်ဘျုးတၢ်ဖှိၣ်မ့ၢ်ကစၢ်ယ့ၣ်ၡူးခရံာ်န့ၣ်လီၤ. မုၢ်ကၢအဆၢဖိ 23 န့ၣ် စံးဝဲဒၣ်, ကွၢ်ကွၢ်, ပမုၣ်ကနီၤတဂၤ အဟုးအသးကအိၣ်ထီၣ်ဒီးကဆံးစၢ်န့ၢ်အဖိခွါ, ဒီးတၢ်ကယုၢ်အမံၤလၢယံးမးနူၤအ့လးလီၤ. အဝဲန့ၣ် ခီပညီမ့ၢ်ယွၤအိၣ်ဒီးပှၤလီၤ. မုၢ်တဝီညါအံၤ အဲၣ်ဒိးဟ့ၣ်ဂံၢ်ဟ့ၣ်ဘါလီၤသကိးပသးတစဲးဖိ, ဘၣ်ထွဲဒီးလံာ်စီဆှံတတီၤအံၤ, ဒီးတၢ်လၢယအဲၣ်ဒိးပာ်ဖျါအဂ့ၢ်န့ၣ်, ယွၤလၢအအိၣ်ဒီးပှၤ, ယွၤလၢအအိၣ်ဒီးပှၤ, ကျွန်ုပ်တို့နှင့်အတူရှိနေသောဘုရား. တနံၤညါအံၤန့ၣ် ပကွၢ်ပဘၣ်လဲၤခီဖျိ ကွၢ်ဆၢၣ်မဲာ် တူၢ်ဘၣ်ခီၣ်ဘၣ် တၢ်မၤအသးသ့ၣ်တဖၣ်ဒီး ပထံၣ်ဘၣ်လၢပှၤအါဂၤန့ၣ် လီၤညွံးလီၤဘှါ လီၤညွံးလီၤဘဲ လီၤဘှံးလီၤဘှါဝဲဒၣ် မ့ၢ်ဒ်န့ၣ်ဒီး ပဝဲနၤယၤသ့ၣ်တဖၣ် ပကဘၣ်သံကွၢ်လီၤက့ၤစ့ၢ်ကီးပသး, မ့ၢ်တနံၤညါအံၤ ပဒိးန့ၢ်တၢ်သးခု အကျဲအိၣ်ကစီဒီသ့ဧါ. ပအိၣ်မူတနံၤတနံၤန့ၣ်မ့ၢ် ပသူၣ်ခုသးခုဘၣ်လၢ ဖဲပအိၣ်မူဒံးအခါန့ၣ် ပသးခုဘ ပာ်သ့ကစီဒီဧါ, ပဒိးန့ၢ်တၢ်သးခုကစီဒီဧါ. လၢတၢ်ကီတၢ်ခဲအဃိ ပဝဲပၢ်သ့ၣ်တဖၣ် ပမံတန့ၢ်, တနီၤနီၤအီၣ်တဝံၣ် ပဝဲမိၢ်သ့ၣ်တဖၣ်န့ၣ် လၢတၢ် ဃံးတၢ်စ့ၤအဃိ ပဘၣ်ကလၢ်ဘဲဘီတၢ် ကလုာ်ကလုာ်ဘၣ်နီၤ. ဒီးမ့ၢ်တၢ်လၢအကီဒိၣ်မး, မ့ၢ်တၢ်လၢအကီဒိၣ်မးလီၤ. မ့ၢ်န့ၣ်န့ၣ်သၢပျၢၤဒီး တၢ်မ့ၢ်တၢ်တီလၢပဃုထံၣ်က့ၤန့ၣ် တနံၤညါအံၤလၢ ပှၤကညီ ဒီး ကစၢ်ယွၤ အဘၢၣ်စၢၤန့ၣ် တၢ်လၢအလိၣ်ဝဲန့ၣ်မ့ၢ်တၢ်မနုၤလဲၣ်န့ၣ် ပယီၤကျိာ်တဲဒၣ်လၢဓမ္မ, မ့မ့ၢ်လၢတၢ်ဘူၣ်တၢ်ဘါအဂၤဒ်တဲလၢတရား, တဲလၢပှၤခရံာ်ဖိကျိာ်ဒ်ဓမ္မ, ဆိုတော့ မ့ၢ်ထူကလုၢ်ယွၤကထါ မ့ၢ်တၢ်မ့ၢ်တၢ်တီ လၢကဘၣ်အိၣ်ခိးဃာ်သး, မ့ၢ်ဒ်န့ၣ်ဒီးတနံၤညါအံၤ ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်န့ၣ် လၢပကဒိးန့ၢ်ဘၣ်တၢ်သးခုလၢကစၢ်ယွၤ ကဟ့ၣ်ပှၤ ဖဲပမူအခါ ဒီးပှၤကညီအဘၢၣ်စၢၤန့ၣ် တၢ်လၢကဘၣ်ခိးဃာ်အသးန့ၣ် မ့ၢ်ဒၣ်ကစၢ်ယ့ၣ်ၡူးခရံာ်, မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်န့ၣ်လီၤ. ပကွၢ်က့ၤ ပှၤကညီလၢကစၢ်ယွၤတ့လီၤအီၤန့ၣ် မၤကမၣ် တဒိကနၣ်ကစၢ်ယွၤအကလုၢ်ဘၣ်, မၤဒ်အသး, အဃိသတးဒီး တၢ်ကိၢ်တၢ်ဂီၤ, တၢ်သူၣ်တမုာ်သးတမုာ်, လၢတၢ်သူၣ်ခုသးခု, ပတဲမုၢ်ကလၢတၢ်ဃူတၢ်ဖိး, တၢ်မုာ်တၢ်ပၢၤအလီၢ်န့ၣ် ခီဖျိလၢတၢ်တဒိကနၣ်ကစၢ်ယွၤအကလုၢ်, ပတဲလၢတၢ်ခၢၣ်သးန့ၣ် ဓမ္မတခါန့ၣ် ဟါမၢ်ကွံာ်, ဟါမၢ်ကွံာ်အဃိသတးဒီး လီၤမၢ်ကွံာ်အဃိသတးဒီး တၢ်ဆိၣ်ဂ့ၤအလီၢ်န့ၣ် တၢ်ဆိၣ်အၢနုာ်လီၤ, ဒုးကဲထီၣ်တၢ်ကိၢ်တၢ်ဂီၤ, တၢ်မဲာ်ဆှး, တၢ်သူၣ်တမုာ်သးတမုာ်သ့ၣ်တဖၣ် ပကွၢ်က့ၤလၢလံာ်စီဆှံအလီၢ်လံၤတကတီၢ်ပူၤန့ၣ် ပှၤကညီဒီးကစၢ်ယွၤ ကဘၣ်လီၤဘၣ်စးက့ၤအဂီၢ်န့ၣ် ကစၢ်ယွၤမၤ လၢကျဲအဘိဘိလီၤ. လၢကျဲအဘိဘိ မုၢ်ကပတဲလၢ ပညတ်တရား ပှၤကညီကဘၣ်လီၤဘၣ်စးက့ၤဒီးကစၢ်ယွၤ ကဘၣ်ဘျုးဘၣ်ဖှိၣ်က့ၤအဂီၢ် တၢ်သိၣ်တၢ်ဘျၢသ့ၣ်တဖၣ် တန့ၢ်, တန့ၢ်. ပကွၢ်က့ၤလၢလံာ်စီဆှံအသီတကတြူၢ် ပတဲလၢ NT အဆၢကတီၢ်န့ၣ်ဒီး ပထံၣ်ဘၣ်က့ၤလၢကစၢ်ယွၤန့ၣ် အဝဲတရံးက့ၤဝဲဒၣ် အနည်းဗျူဟာ မ့ၢ်တၢ်ဒုးတၢ်ယၤန့ၣ် တရံးက့ၤဝဲဒၣ် ဆူ ဓမ္မသဘော တၢ်ဘျုးတၢ်ဖှိၣ် လၢအမ့ၢ်ကစၢ်ယ့ၣ်ၡူးခရံာ် စးထီၣ်ဖဲန့ၣ်န့ၣ် ပှၤဟီၣ်ခိၣ်ဖိဒီးကစၢ်ယွၤန့ၣ် အတၢ်ဃူတၢ်ဖိးသ့ၣ်တဖၣ် အိၣ်ထီၣ်က့ၤဝဲ ကစၢ်ယွၤဟံးန့ၢ်က့ၤအလီၢ် လၢ အစုတၢ်ဘၣ်တ့သ့ၣ်တဖၣ် အသိးအကျါန့ၣ် န့ၢ်က့ၤဝဲဒၣ် ဂ့ၤဂ့ၤဘၣ်ဘၣ် စးထီၣ်လၢ ပှၤတၢ်မၢဖိသ့ၣ်တဖၣ်အစိၤ တစိၤဘၣ်တစိၤ တုၤလၢမုၢ်မဆါတနံၤညါအံၤစ့ၢ်ကီးန့ၣ်လီၤ. ဘၣ်မနုၤအဃိလဲၣ် မ့ၢ်လၢတၢ်အဲၣ်, တၢ်အဲၣ် ဘၣ်ပဝဲနၤယၤသ့ၣ်တဖၣ်အဃိန့ၣ်လီၤ. လံာ်ဒၤနံးယ့လးအဆၢဒိၣ် 3 အဆၢဖိ, ပကွၢ်က့ၤလံာ်ဒၤနံးယ့လးအဆၢဒိၣ် 3 အပူၤန့ၣ် ပထံၣ်ဘၣ်လၢလံာ်စီဆှံပာ်ဖျါဝဲဒၣ်လၢ စီၤဒၤနံးယ့လးဒီးတံၤသကိးခံဂၤ တကိးမံၤလၢၤဘၣ်. အဝဲသ့ၣ်တဖၣ်ခီဖျိလၢ ထီဒါတၢ်ဘူၣ်ထီၣ်ဘါထီၣ် စီၤပၤ နဘူၤခၣ်နစၢ်အတၢ်ဂီၤအဃိသတးဒီး ပယီၤဖိတဲဒၣ် အမျက်တော်ရှ ဘုရင်အမျက်တော်ရှ စီၤပၤကဲထီၣ်တၢ်သးဒိၣ်လၢစီၤပၤအမဲာ်ညါ. အဃိသတးဒီး ပကွၢ်က့ၤဝံဒၤနံးယ့လးအဆၢဒိၣ် 3 အဆၢဖိ 15 ကတၢၢ်န့ၣ်, စီၤပၤတဲအီၤ, ဒီးကစၢ်လၢကမၤပူၤဖျဲးသုလၢယစုပူၤန့ၣ် မ့ၢ်မတၤတဂၤလဲၣ်. ယဒိၣ်ကတၢၢ်လီၤန့ၣ် ယမ့ၢ်တပာ်မၤပူၤဖျဲးသုန့ၣ် မတၤကမၤထူၣ်ဖျဲးသုလဲၣ်. ဖဲအံၤ အဆၢဖိ 16 ဖဲန့ၣ်တဲဒၣ်, စီၤပၤဧၢ, ပာ်ထွဲဒီးတၢ်မၤထူၣ်ဖျဲးပှၤ လၢနကကွံာ်လီၤပှၤလၢမ့ၣ်အူပူၤအဂ့ၢ်, ပကတိၤအါလီၢ်တအိၣ်, ပကတိၤအါလီၢ်တအိၣ်ဘၣ်. ကစၢ်လၢပမူလၢအပူၤပနာ်အီၤတဂၤအံၤန့ၣ် လီၤတံၢ်လီၤ. အဝဲအုၣ်ခီပှၤ, အုၣ်ကီပှၤ, မၤထူၣ်ဖျဲးပှၤလၢမ့ၣ်အူ ကဲကဖးအပူၤအံၤသ့လီၤ. စီၤဒၤနံးယ့လးအုၣ်ခီၣ်အသးလၢ ဒ်ကစၢ်ယွၤအုၣ်ခီၣ်အီၤအသိး အုၣ်ကီၤအီၤအသိးန့ၣ် အဝဲစ့ၢ်ကီး အုၣ်ကီၤအသးလၢအတၢ်နာ်န့ၣ် ကစၢ်ယွၤဂၢၢ်ဂၢၢ်ကျၢၤကျၢၤလီၤ. ဆၢထၢၣ်ဘျၢဘျၢလီၤ. အဃိသတးဒီးပကွၢ်က့ၤလၢဆၢဖိ 25 န့ၣ် တဲဝဲဒၣ် ဒီးစံးဆၢဝဲဒၣ်ဒီးစံးကွၢ်ကွၢ်, ယထံၣ်ပှၤထူၣ်ဖျဲးလွံၢ်ဂၤ လဲၤတၢ်လၢမ့ၣ်အူအကျါ, ဒီးတဘၣ်ဘၣ်တၢ်အၢနီတမံၤဘၣ်. ဒီးလွံၢ်ဂၤတဂၤမၤအသးဒ်ကစၢ်အဖိခွါအသိးန့ၣ်လီၤ. ကစၢ်အဖိခွါ, မ့မ့ၢ်ကစၢ်အဖိခွါဒီး အလဲၤ ကစၢ်ယွၤကိးအီၤလၢဖိခွါန့ၣ် မ့ၢ်ကစၢ်ယ့ၣ်ၡူးခရံာ်လီၤ. ကစၢ်ယ့ၣ်ၡူးခရံာ်လီၤ. ကစၢ်ယ့ၣ်ၡူးခရံာ်အိၣ်ဒီးစီၤဒၤနံးယ့လး တံၤသကိးသၢဂၤလၢမ့ၣ်အူအကျါ, ကဲထီၣ်လွံၢ်ဂၤ. အဆၢဖိ 27 ကတၢၢ်န့ၣ် တဲဝဲဒၣ်, အခိၣ်သူတဘိတကိၢ်ဃီ, မ့ၣ်အူတလဲၣ်ဘၣ်. ဖဲဒ်တဲဒၣ်အဖျိးခံနၣ်အံၤပာ်ဃုာ်, ဒီးမ့ၣ်အူကလုၢ်န့ၣ်တနၢနီတစဲးဘၣ်, ဟဲက့ၤထီၣ်လၢမ့ၣ်အူအကျါန့ၣ်, ပမ့ၢ်ဃိအီၤတၢ်, ပမ့ၢ်ကးအီၤတၢ်န့ၣ် နၢမ့ၣ်အူကလုၢ်, ပမ့ၢ်လိမ့ၣ်အူလၢ ပမ့ၢ်လိပကူပကၤ, ပမ့ၢ်မၤကဲမ့ၣ်အူဒီးမ့ၣ်အူကလုၢ်န့ၣ်နၢ, ပှၤတနီၤနီၤကၤဝဲတမုာ်လၢၤ. ဘၣ်ဆၣ်ဖဲန့ၣ် မ့ၣ်အူတနၢ ကလုၢ်တနၢ နီတစဲးဘၣ်. ပကွၢ်က့ၤ စီၤဒၤနံးယ့လး ဒီးအတံၤသကိးခံဂၤ, ဒ်သိးသုတလီၤလၢမ့ၣ်အူအကျါန့ၣ် ကစၢ်ယွၤမၤတသ့, ကစၢ်ယွၤမၤသ့, ကစၢ်ယွၤမၤသ့, ကစၢ်ယွၤမၤတံာ်တာ်စီၤပၤနဘူၤခၣ်နံစၢ် အထးခိၣ် လၢသုတဟ့ၣ်လီၤတၢ်ကလုၢ်န့ၣ်သ့မး, ကျၢၢ်တံၢ်အထးခိၣ်, ဆးတံၢ်ဝဲဒၣ်ပူၤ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 , ဆးတံၢ်မၤဝဲသ့. ဘၣ်ဆၣ်သနာ်က့န့ၣ်ဒီး ကစၢ်ယွၤတတြီဘၣ်. ကအီအထးခိၣ်လဲၤဒိၣ်န့ၢ်ဒံးအလီၢ်, အကလုၢ်, တၢ်ဟ့ၣ်လီၤကလုၢ်န့ၣ်ကဒိၣ်န့ၢ်ဒံးအလီၢ်န့ၣ် ကစၢ်ယွၤမၤဝဲဒၣ်, ဟ့ၣ်တၢ်ခွဲးတၢ်ယာ်. ဘၣ်ဆၣ်သနာ်က့န့ၣ် လၢမ့ၣ်အူအကျါန့ၣ် ကစၢ်ယွၤအိၣ်ဖျါထီၣ်, ယွၤအဖိခွါအိၣ်ဖျါထီၣ် ဒီးစီၤဒၤနံးယ့လး အတံၤသကိးသ့ၣ်တဖၣ်အသိးအကျါန့ၣ်လီၤ. တနံၤညါအံၤ ဒီပုၢ်ဝဲၢ်သ့ၣ်ဧၢ, မ့ၣ်အူဒုတအီၣ်ပှၤလၢနီၢ်ခိဘၣ်, ပှၤတနီၤနီၤဒုအီၣ်လီၤမး, ပနၢ်ဟူဘၣ်လီၤမး, ပပျံၤတစဲးတစဲး. မ့ၣ်အူဒုမ့ၢ်တအီၣ်ပှၤဘၣ်ဆၣ်သနာ်က့ တနံၤညါအံၤပသးကိၢ်တူၢ်ကိၢ်လီၤ. ပဝဲပၢ်သ့ၣ်တဖၣ်န့ၣ် ပဖံးအီၣ်မၤအီၣ်တဘၣ်လီၢ်ဘၣ်စးလၢၤ, တၢ်တဒ်သိးလၢညါလၢၤဘၣ်, တဒ်သိးလၢညါလၢၤဘၣ်. ပသးသ့ၣ်တဖၣ်န့ၣ် ကိၢ်လူးကိၢ်လီၤ, မ့ၣ်အူလဲၢ်ပှၤ အီၣ်ပှၤ မ့ၢ်တၢ်လၢအတုၤအိၣ်ပှၤတနံၤညါအံၤစ့ၢ်ကီးန့ၣ်လီၤ. ပကွၢ်က့ၤကစၢ်ယ့ၣ်ၡူးခရံာ်ဒီးအပျဲၢ်အဘီၣ်သ့ၣ်တဖၣ် လၢပီၣ်လဲၣ်ပူၤ, လၢပီၣ်လဲၣ်ပူၤ, ပီၣ်လဲၣ်ပူၤန့ၣ်ဘၣ်အိၣ်လၢ ကလံၤမုၢ်ဒိ, ကလံၤမုၢ်ဒိ လၢပီၣ်လဲၣ်ပူၤ ဒ်သိးကလံၤမုၢ်သုတဟဲဘၣ်ကဘီတဘ့ၣ်, ကစၢ်ယ့ၣ်ၡူးခရံာ်, ကစၢ်ယ့ၣ်ၡူးခရံာ်မၤတသ့, ကစၢ်ယ့ၣ်ၡူးခရံာ်မၤသ့, ကစၢ်ယ့ၣ်ၡူးခရံာ်မၤသ့. ဘၣ်ဆၣ်သနာ်က့န့ၣ် လၢပီၣ်လဲၣ်ပူၤ လၢကလံၤမုၢ်ကျါလၢကဘီခိၣ်ဖဲအံၤန့ၣ် ကစၢ်ယ့ၣ်ၡူးခရံာ် အဲၣ်ဒိး သ့ၣ်ညါဝဲဒၣ် အပျဲၢ်အဘီၣ်သ့ၣ်တဖၣ် အတၢ်ပာ်သူၣ်ပာ်သး, တၢ်ပာ်သူၣ်ပာ်သး လၢအဖီခိၣ်မ့ၢ်တၢ်ဒ်လဲၣ်. မ့ၢ်တန့ၣ်ဒီး ပဝဲနၤယၤမုၢ်မဆါတနံၤအံၤစ့ၢ်ကီး ဒ်လၢမ့ၣ်အူအကျါ ဖဲလၢ ပတလီၤဒံးလၢမ့ၣ်အူပူၤအဆၢကတီၢ် ဒ်စီၤဒၤနံးယ့လးအသိး, ဖဲလၢပအိၣ်လၢကဘီခိၣ် လၢလပီဒိတၢ်အဆၢကတီၢ်, ပတၢ်ပာ်သူၣ်ပာ်သး လၢကစၢ်ယ့ၣ်ၡူးခရံာ်အဖီခိၣ် မ့ၢ်တၢ်ဒ်လဲၣ်. ပပာ်ဖျါထီၣ်အီၤတနံၤညါဒ်လဲၣ်, ဒီးပကပာ်ဖျါထီၣ်သကိးအီၤဆူညါဒ်လဲၣ်န့ၣ် ကစၢ်ယ့ၣ်ၡူးခရံာ် အဲၣ်ဒိးထံၣ်ဝဲဒၣ်, အဲၣ်ဒိးအီၣ်ဘၣ်ဝဲဒၣ် တၢ်သၣ်တခါအံၤစ့ၢ်ကီးန့ၣ်လီၤ. ပှၤအံၣ်စရ့လးဖိသ့ၣ်တဖၣ်အနံၣ် 40 ဘျဲၣ်ဝဲနီၤ, လၢပှၤမုၢ်ကနၢပူၤ ပယီၤဖိတဲဒၣ်ယွၤလဲၤ, ဟးတရံးအီၣ်ဝီၤဖဲန့ၣ်, နံၣ် 40 ဘျဲၣ်လီၤ. ကစၢ်ယွၤ ကတိၤတၢ်ဒီးအဝဲသ့ၣ်လၢကျဲအဘိဘိ, ကျဲအဘိဘိ, ဒီးအဒိၣ်ကတၢၢ်န့ၣ်န့ၣ် ကစၢ်ယွၤ အိၣ်ဖျါထီၣ်လၢတၢ်အၢၣ်လၢမ့ၣ်အူအထူၣ်, အဝဲအံၤန့ၣ်န့ၣ် ဒ်သိးသုတလဲၤဘၣ်န့ၣ် ကစၢ်ယွၤမၤသ့ဧၢ, ဘၣ်ဆၣ်သနာ်က့န့ၣ်ဒီး မ့ၢ်ပှၤတကလုာ်လၢကစၢ်ယွၤဃုထၢအီၤ ကစၢ်ယွၤအပှၤကလုာ်, ဘုရားသခင်ရဲ့လူမျိုးတော်, အဃိသတးဒီး အတၢ်ပာ်သူၣ်ပာ်သးလၢကစၢ်ယွၤအမဲာ်ညါန့ၣ် သးအတၢ်ဟ့ၣ်ဆၢက့ၤကစၢ်ယွၤန့ၣ် ကမ့ၢ်တၢ်ဒ်လဲၣ်န့ၣ် ကစၢ်ယွၤအဲၣ်ဒိးထံၣ်ဝဲဒၣ် အဖိအလံၤသ့ၣ်တဖၣ်အံၤ အတၢ်အိၣ်ဖျါထီၣ် ဘၣ်မနုၤလဲၣ်, ပၢ်အဲၣ်ဖိသ့ၣ်တဖၣ်အံၤအဃိစ့ၢ်ကီးန့ၣ်လီၤ. တနံၤညါအံၤန့ၣ် ယကွၢ်လီၤတ့ၢ်ယသးလၢမဲာ်ထံကလၤပူၤဒီး ပဖိသၣ်ခွါခါပကွၢ်ဆူၣ်ရၢ အဘျီဒီး ပှၤတဘျီတဘျီပကွၢ်, ပကွၢ်န့ၣ် တမ့ၢ်လၢပကွၢ်လၢပတၢ်ဂ့ၤအဂီၢ်လၢၤဘၣ်, ပကွၢ်လၢ မ့ၢ်မဲပိာ်ကီးလံပှဲၤဘ့ၣ်လဲၣ်, ကွၢ်တနံၤစါမ့ၢ်ဟီ, ဒီးမ့ၢ်ဒီးယကွၢ်ဒီး ခိၣ်ဆူၣ်ဒီးဝါ, ခးဆူၣ်ဒီးဝါလံ, ခိၣ်ဆူၣ်န့ၣ်ဖိသိ အတူၢ်လီၤ. ဒီးမ့ၢ်ဒီးလီၤဂာ်လၢ ပမ့ၢ်လဲၤလၢပမ့ၢ်လဲၤကွၢ်လၢပှၤခူၣ်ထူအလီၢ်န့ၣ် ထီၣ်ကၠိတနီၤ လီၤယၢၢ်တနီၤ မဲန့ၣ်တန့ၢ်, ဒီး သူကဒီး ကမၤသူအီၤန့ၣ် မဲာ်ချံဒီး နမ့ၢ်ဘ့ၣ်လီၤတၢ်တခါအံၤ တဖျါဂ့ၤလၢၤဘၣ်. ကမီၤကမီၤ, ဒီးလၢအပူၤကွံာ်တနံၣ်ခံနံၣ် ပှၤကိးတၢ်လၢ 150 တခါန့ၣ် ဟဲလီၤလၢယကပၤခံဖျၢၣ်ဒီး ယအိၣ်လၢလၢၢ်ကဆူဝဲ, လီၤတီတီယကပၤခံဖျၢၣ် အတယံၤဘၣ် အိၣ်ဒံးဒီးပဲတြီအံၤလီၤ. တၢ်ခါဒ်မ့ၢ်တအိၣ်လၢလၢၢ်ကဆူဒီး ကမၣ်လီၤမး, ဒီး ယနာ်ယဒီလံတပၤ, တၢ်တခီအံၤန့ၣ် စးထီၣ်လၢ တၢ် 150 ခါ လီၤလၢယကပၤဒီး အသီၣ်ပသံဖဲန့ၣ်, ဖိသၣ်တဲယၤန့ၣ်တၢ် 2 နွံန့ၣ်ဟါမၢ်လီၤ, 2 နွံတဟါမၢ်, တလါန့ၣ်ဟါမၢ်လီၤ, 2 နွံမ့ၢ်တဟါမၢ်, အဆၢပှၤလီၤသ့လီၤဘၣ်သးဖးဒိၣ်ညါလၢကစၢ်ယွၤအဖီခိၣ် 2 နွံဒီးတဟါမၢ်, တလါဒီးတဟါမၢ်, အိၣ်တလါဒီး 2 နွံမး ဘါထုကဖၣ် ဘါထုကဖၣ်ဒီး ဟါမၢ်, ဒွးတၢ်ခီဒုး, မဲာ်ချံဖဲန့ၣ်, ခိၣ်ဆူၣ်ခးဆူၣ်ဖဲန့ၣ် မဲဖဲန့ၣ် ဘ့ၣ်သွံထီၣ်ဖဲန့ၣ်, ဒီးမ့ၢ်နၢ်တအၢဘျီ လၢာ်လံယဲန့ၣ်ဘျီ တၢ်မနုၤမးတအိၣ်လၢၤဘၣ်. ပကွၢ်လီၤက့ၤပသးလၢတၢ်ဂ့ၢ်တခါန့ၣ် တလါတခီမးဒီး တၢ်နမံမနၤခီမၤကီမၤခဲနၤ ပူၤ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 , မုၢ်ဆါခီတဘၣ်နီတမံၤဘၣ်. မုၢ်ဆါခီန့ၣ် တၢ်သီၣ်အါ တၢ်ကီတၢ်ခဲ, မုၢ်နၤခီနမံန့ၣ် အကဲမုၣ်ကီၤလံၢ်တခါန့ၣ် အါလၢ်လၢ်, ဘၣ်မံလၢမုၢ်ဆါခီမၤသးဒ်န့ၣ်. ဒီး တနံၤညါအံၤ ဒ်လဲၣ်ဒ်လဲၣ်ဂ့ၤန့ၣ် ပသ့ၣ်ညါလၢ ကစၢ်ယွၤန့ၣ်အဲၣ် ဒ်အအဲၣ်ပှၤကလုာ်သ့ၣ်တဖၣ်အသိး, ဒီးလီၣ်ဖျါထီၣ်အသးလၢအတၢ်လဲၤခီဖျိလၢပှၢ်မုၢ်ကနၢ, ဘၣ်ဆၣ်န့ၣ် ပထံၣ်ဘၣ်လၢ ကစၢ်ယွၤန့ၣ်အိၣ်ဖျါထီၣ်ထဲအံၤညါန့ၣ် တအီၣ်ဘၣ်တၢ်ဖံးတၢ်ညၣ်, တၢ်ဒ်သိးန့ၣ်သ့ၣ်တဖၣ် တကူဂ့ၤသီၣ်ဝါဘၣ်, ပယီၤဖိတဲ ဇောတကတဲာ် တၢ်လီၢ်ကဲက့ၤသရၣ်လၢကစၢ်ယွၤအဖီခိၣ်ဘၣ်န့ၣ် ကစၢ်ယွၤကျဲၤတၢ်ဂ့ၤဂ့ၤဘၣ်ဘၣ်တပတီၢ်တပတီၢ် လၢတၢ်ကီတၢ်ခဲလၢအပတီၢ် လၢတၢ်မုာ်တၢ်ပၢၤလၢအပတီၢ် မ့ၢ်ဒ်န့ၣ်ဒီး ပဝဲနၤယၤတနံၤညါအံၤစ့ၢ်ကီး မ့ၢ်ပမၤသ့မၤဘၣ်က့ၤပသး လၢ ကစၢ်ယွၤတဂၤအံၤအမဲာ်ညါ, ကစၢ်ယွၤဒ်ပသ့ၣ်ညါလၢ ကျဲၤတၢ်လၢပဂီၢ်လၢအကမဲာ်အကမဲာ် ဘၣ်ဘျီးဘၣ်ဒါခဲလၢာ်ခဲဆ့ တတီၤဘၣ်တတီၤစ့ၢ်ကီးန့ၣ်လီၤ. တၢ်မ့ၢ်မၤအသးဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ် ထီဘိန့ၣ် ပအိၣ်မူဒီးပလၢၢ်ဘၣ်ကစၢ်ယွၤအတၢ်အဲၣ်အတၢ်သးကညီၤအတၢ်ခွံကယာ်ပှၤ လၢမ့ၣ်အူအပူၤမ့ၢ်ဂ့ၤ, လၢကလံၤမုၢ်ကျါမ့ၢ်ဂ့ၤ, ကစၢ်ယွၤန့ၣ် လဲၤတၢ်ဒီးပှၤတပယူာ်ဃီလီၤ. တပာ်လီၤတဲာ်တ့ၢ်ပှၤဘၣ်န့ၣ် မ့ၢ်တၢ်လၢပဘၣ်ပာ်သူၣ်ပာ်သး မၤကပသရၣ်ဒိၣ် ဟ့ၣ်ဂံၢ်ဟ့ၣ်ဘါ ဖိမုၣ်ဖိခွါသးစၢ်သ့ၣ်တဖၣ် ဒီးပမၤန့ၢ်တၢ်ဂံၢ်တၢ်ဘါလီၤ. တဲဒ်လဲၣ်, ပယီၤဖိတဂၤ အတၢ်ကဖျီအသးနီၤ, တၢ်ဒိးတဲ, မ့ၢ်နသ့ၣ်ညါကစၢ်ယ့ၣ်ၡူးခရံာ်ဧါ, အဝဲတဲသ့ၣ်ညါ, သ့ၣ်ညါဒၣ်, မနုၤလဲၣ်, မံညိၣ်ဧါ, မံမၤ, အ့မၤအိၣ်ဘဲသံဒဲး, ဆိဒီး တသ့ၣ်ညါကစၢ်ယ့ၣ်ၡူးခရံာ်ဘၣ်ကဘျၢထံဒီး သ့ၣ်ညါဒၣ်အ့မၤ, လၢကဖျီဘၣ်အသးတဂၤလၢ မ့ၢ်တဘျၢထံတဖျီဘၣ်သးန့ၣ်, ဆိဒီး ပဝဲတနံၤညါစ့ၢ်ကီးန့ၣ် တဘျီတဘျီန့ၣ် ပကဲပှၤခရံာ်ဖိဒီး ဘၣ်ဆၣ်သနာ်က့န့ၣ်ဒီး ပမၤပသးဒၣ်လၢအ့မၤအိၣ်ဘဲသံဒဲးဘၣ်နီၤ. ကစၢ်ယ့ၣ်ၡူးခရံာ် လၢဟဲဒီးအုၣ်က့ၤခီၣ်က့ၤပှၤတဂၤအံၤန့ၣ် မ့ၢ်တၢ်မနုၤလၢပဂီၢ်လဲၣ်. ဒီးလၢခံကတၢၢ်န့ၣ်, လၢခံကတၢၢ်န့ၣ် ယအဲၣ်ဒိးမၤကတၢၢ်က့ၤဒံးလီၤ. ဒီပုၢ်ဝဲၢ်သ့ၣ်ဧၢ, ကစၢ်ယွၤအဖိခွါ ကစၢ်ယ့ၣ်ၡူးခရံာ် လၢတနံၤညါအံၤ အိၣ်ဖျဲၣ်ထီၣ်လၢပဝဲကိးဂၤဒဲးအဂီၢ်န့ၣ်, မ့ၢ်ကစၢ်လၢအိၣ်ဒီးပှၤထီဘိလီၤန့ၣ်, မ့ၢ်ကစၢ်လၢအိၣ်ဒီးပှၤထီဘိတပယူာ်ဃီလီၤန့ၣ်, အလီၢ်အိၣ်ဆၢဃဲၤလၢ ပကဘၣ်မၤဂၢၢ်မၤကျၢၤ, မၤဒိၣ်ထီၣ်ထီထီၣ်, မၤအါထီၣ်မၤလီၤတံၢ်လီၤဆဲး ပတၢ်နာ်န့ၢ်အီၤ လၢလၢပှဲၤပှဲၤန့ၣ်လီၤ. ထါသးဝံၣ်အသီ 48 အဆၢဖိ 1, ကစၢ်ယွၤန့ၣ်လၢပှဲၤဒီးတၢ်စိတၢ်ကမီၤလီၤ. လၢပှဲၤလီၤ. လံာ်ရိမ့ၤပာ်ဖျါထီၣ် တၢ်စိတၢ်ကမီၤလၢဟီၣ်ခိၣ်ချၢန့ၣ် တအိၣ်နီတမံၤဘၣ်, အိၣ်ဒၣ်တၢ်စိကမီၤဟဲလၢကစၢ်ယွၤလီၤ. အဆၢဖိ 4 န့ၣ်တဲဒၣ်, မ့ၢ်ဝဲပပၢ် ပှဲၤဒီးတၢ်အဲၣ်တၢ်ကွံ, မ့ၢ်ပပၢ်ကစၢ်ယွၤ, အဝဲအဲၣ်ပှၤလီၤ. ဒ်လဲၣ်ဒ်လဲၣ်န့ၣ် မ့ၢ်ကစၢ်ယွၤလၢအဲၣ်ပှၤလီၤ. တလဲၤသဒၣ်ပှၤနီတဘျီဘၣ်န့ၣ်လီၤ. အဃိသတးဒီး လၢခံကတၢၢ်န့ၣ် မ့ၢ်ကစၢ်လၢ ကစၢ်ယ့ၣ်ၡူးခရံာ်လၢအိၣ်ဖျဲၣ်ထီၣ်တနံၤညါအံၤန့ၣ် မ့ၢ်ကစၢ်လၢအိၣ်ဒီးပှၤအဃိ, ခံဘီတဘီန့ၣ် မ့ၢ်ကစၢ်လၢဟ့ၣ်ပှၤတၢ်မုၢ်လၢ်သ့ထီဘိအဃိ, မ့တမ့ၢ်လၢကစၢ်ခရံာ်တဂၤအံၤန့ၣ် ပအိၣ်မူတနံၤအံၤန့ၣ် ပလီၤညွံၤလီၤဘဲလၢာ်, လီၤဘှံးလီၤ. ဘၣ်ဆၣ်သနာ်က့န့ၣ် ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် ပသးအုးတၢ်ဃူဃူလီၤ. ဘၣ်မနုၤလဲၣ်, မ့ၢ်ကစၢ်လၢဟ့ၣ်ပှၤတၢ်မုၢ်လၢ် ဒုးအိၣ်ထီၣ်တၢ်မုၢ်လၢ်လၢပပူၤ ခီဖျိအသးစီဆှံအစိကမီၤအဃိသတးဒီး တနံၤညါအံၤ ပကသးခုတူၢ်လိာ်သကိး ကစၢ်ယ့ၣ်ၡူးခရံာ်, ပယီၤဖိတဲ ဂၤဂၤနးနး, လီၤတံၢ်လီၤဆဲးဂၢၢ်ဂၢၢ်ကျၢၤကျၢၤ, ပကသးခုတူၢ်လိာ်သကိးအီၤ, ဒီးတၢ်သးခုအလၢအပှဲၤ ခီဖျိလၢကစၢ်ယွၤဟ့ၣ်ပှၤစ့ၢ်ကီးန့ၣ်တက့ၢ်. 2 ပ့းတရူးအဆၢဒိၣ် 3 အဆၢဖိ 18, မ့မ့ၢ်ဒိးထီၣ်သုဝဲလၢတၢ်ဘျုးတၢ်ဖှိၣ်ဒီးလၢတၢ်သ့ၣ်ညါတၢ်အုၣ်က့ၤခီၣ်က့ၤပှၤ ကစၢ်ယ့ၣ်ၡူးခရံာ်အပူၤန့ၣ်တက့ၢ်. မ်ယွၤဆိၣ်ဂ့ၤက့ၤ ဖိမုၣ်ဖိခွါ မုၢ်တနံၤကိးဂၤဒဲး လၢလီၤဘူးလၢလီၤယံၤခီဖျိကလုၢ်ကထါန့ၣ်တက့ၢ်. တၢ်ဘျုးဒိၣ်မးလီၤ. စံးဘျုးဘၣ် တံၤသရၣ်ဒိၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါ မ့ၢ်တၢ်တီလၢတကတီၢ်နၣ်ရံၣ်ခဲအံၤအဃိလီၤ. ခဲအံၤန့ၣ် ပကနၢ်ဟူဘၣ်တၢ်သးဝံၣ်လၢပၢ်သ့ၣ်တဖၣ်အအိၣ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးကစၢ်ယွၤဒိၣ်မးန့ၣ်လီၤ. လၢမုၢ်တဂီၤအံၤ ခီဖျိလၢကစၢ်ယွၤအတၢ်အိၣ်ဒီးပှၤအဃိဒီး ထီၣ်ဘးထီၣ်ဘးကစၢ်ယွၤ, စံးဘျုးဘၣ်ကစၢ်ယွၤလၢပသးဒီတဖျၢၣ်ညါ, ဒီးစံးဘျုးဘၣ်စ့ၢ်ကီးပၢ်သ့ၣ်တဖၣ် လၢ တကတီၢ်နၣ်ရံၣ်က့ တီခိၣ်ရိၣ်မဲဒီးဆှၢပှၤ, ဆှၢယွၤပှၤဂီၢ်မုၢ်သ့ၣ်တဖၣ် လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤ ဒီတကတီၢ်ညါ, ဒီးပစံးဘျုးဘၣ် ပှၤလၢတီခိၣ်ရိၣ်မဲမၤသကိးတၢ်ကိးဂၤဒဲး ဃုာ်ဒီး မိၢ်ပၢ်ခိၣ်ပနၢ် ယွၤအပှၤဂီၢ်မုၢ်သ့ၣ်တဖၣ် လၢဘူၣ်သကိးဘါသကိးတၢ် လၢတၢ်အိၣ်တၢ်ဆိးလီၢ်ဒၣ်ဝဲ ဒီးလၢသရိာ်စိမိၤအပူၤကိးဂၤဒဲး တၢ်ဘျုးဒိၣ်မးန့ၣ်လီၤ. ခဲအံၤဒီးပကလဲၤလၢတၢ်ထုကဖၣ်အဆၢကတီၢ်လီၤ. မုၢ်တဂီၤအံၤ ပှၤလၢကဆှၢပှၤလၢတၢ်ထုကဖၣ်န့ၣ် ကမ့ၢ်ဝဲဒၣ်ပတံၤသရၣ်ဒိၣ်လ့ဒိၣ်န့ၣ်လီၤ. ပတံၤကဆှၢပှၤလၢတၢ်ထုကဖၣ် ဒီး ကသ့ၣ်နီၣ်ဘၣ် တနံၤညါအံၤပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ နံၣ်သးခုကိးဒံနီၢ်ဂၤဒဲး ဃုာ်ဒီးပှၤလၢအိၣ်ဒီးတၢ်လဲၤတၢ်က့ၤ, ပှၤလၢလဲၤတၢ်က့ၤတၢ်ဖံးတၢ်မၤတၢ်သ့ၣ်တဖၣ်အဂီၢ်, ဒီးလီၤဆီဒၣ်တၢ်တနံၤညါအံၤ ပသ့ၣ်ညါဘၣ်လၢ ပဝဲၢ်မုၣ် ပှၤစ့ထံ ဒီးပဝဲၢ်ခွါခိၣ်သ့စၢၤ ဒီးအဟံၣ်ဖိဃီဖိ အဝဲသ့ၣ်ဒီပုၢ်ဒီဝဲၢ်သ့ၣ်တဖၣ် ကက့ၤထီၣ်ဆူ ကစၢၢ်ခိၣ်လၢတၢ်က့ၤဒီးတၢ်ထံၣ်လိာ်သကိးသးဒီးဒီပုၢ်ဒီဝဲၢ်သ့ၣ်တဖၣ် ဒီးလၢတၢ်စံးဘျုးစံးဖှိၣ်ကစၢ်ယွၤအဂီၢ် ကက့ၤထီၣ်ဆူကစၢၢ်ခိၣ်အဃိဒီး ပကသ့ၣ်နီၣ်ဒီးအဘါထုကဖၣ်စ့ၢ်ကီးလၢအဝဲသ့ၣ်အတၢ်လဲၤတၢ်က့ၤအဂီၢ်စ့ၢ်ကီးန့ၣ်တက့ၢ်. ဒီးပတၢ်ထုကဖၣ် အဂ့ၢ်အကျိၤအဂုၤအဂၤသ့ၣ်တဖၣ်ဒုး ပတံၤသရၣ်ဒိၣ်လၢကဘါထုကဖၣ်သ့ၣ်ညါလီၤ. ပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်မ့ၢ်ဂ့ၤ, ဒီးတၢ်ဒ်ကစၢ်သးမုၣ်စီဆှံ ကတိၤတၢ်ဒီး ပတံၤသရၣ်ဒိၣ်အသိးန့ၣ်ဒီး လၢတၢ်သးတဖျၢၣ်ဃီ ကကလၢတၢ်ထုကဖၣ်အဆၢကတီၢ် ဘါထုကဖၣ်သကိး, ဒီးဆိကတၢၢ်ဒုးပကရူၢ်သကိး ပ motto လၢအမ့ၢ်ဝဲဒၣ် ခံကွဲးနီၣ်တၢ် ဆၢဒိၣ် 7 အဆၢဖိ 14 မ့ၢ်ဝံၤဒီး ပကသးဝံၣ်တၢ်ထုကဖၣ်အတၢ်သးဝံၣ် ထဲနီၣ်ဂံၢ်တၢတဆၢဝံၤဒီး ပတံၤသရၣ်ဒိၣ်ကဘါထုကဖၣ်တၢ် တၢ်ထုကဖၣ်မ့ၢ်ဝံၤ ပကဆီၣ်ထွဲသကိး လၢကစၢ်ခရံာ်အတၢ်ထုကဖၣ်သးဝံၣ်မၤကတၢၢ်က့ၤလၢဆူနးပသးခုချ့ထီၣ်မဲာ်, မ့ၢ်ဝံၤဒီး တၢ်အိၣ်ဖှိၣ်သရၣ် ပသရၣ်ဒိၣ်, နီၢ်ကစၢ်ကဆိၣ်ဂ့ၤပျၢ်က့ၤတၢ်ဒီး ပသရၣ်ဒိၣ်ကိးဂၤဒဲး ကမၤသကိးတၢ်လၢတၢ်ယၤထီၣ်သကိးစုန့ၣ်လီၤ. ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ဝံၤအလၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါ ကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး, ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ်. ဘါထုကဖၣ်ယွၤ. ပၢ်ကစၢ်ယွၤဧၢ, တၢ်ဘျုးဖးဒိၣ်လီၤ. အဘူးကတၢၢ်မုၢ်တနၤအံၤ, နကျၢၢ်ဘၢက့ၤပှၤလၢနကဟုဒိၣ်ကညီၤထီ, နသူၣ်ဒဲဝးတရံးပှၤ, ပမံမုာ်မံဂ့ၤဘၣ်, မုၢ်နၤတၢ်ကိၢ်တၢ်ဂီၤ, ဒ်မ့ၢ်မ့ၣ်အူဖးဆါ, တၢ်ဘၣ်ဃ့ၢ်လၢသးသမူအဂီၢ်, ဒီးတၢ်အကီအခဲအကိၢ်အဂီၤ, လၢကမၤဟးဂီၤပတၢ်မံ တတုၤအိၣ်ပှၤဘၣ်, မံမုာ်မံဂ့ၤဘၣ်, ဖုးသ့ၣ်နီၣ်ဘၣ်ပှဲၤဒီးတၢ်သးခု, ဒီးပဝဲနပှၤဂီၢ်မုၢ် လၢသးစီဆှံထိၣ်ဟူးထိၣ်ဂဲၤအီၤတဖၣ်, တုၤဃီၤလၢနတၢ်လုၢ်စီဆှံအပူၤ, လၢတၢ်ဘူၣ်ထီၣ်ဘါထီၣ်နၤအဂီၢ် အဃိဒီးတၢ်ဘျုးလီၤ. ပၢ်ကစၢ်ယွၤဧၢ, ဒ်န့ၣ်အသိး ပအိၣ်ဒီးပဒီပုၢ်ဝဲၢ်တံၤသကိး အါဒံအါဂၤ လၢသးစီဆှံထိၣ်ဟူးထိၣ်ဂဲၤထီၣ်အီၤ, ဒီးအိးထီၣ်အကွဲးဒီးနၤ လၢကဘူၣ်ထီၣ်ဘါထီၣ်နၤ လၢဆဲးကျိးနံၣ်အတီၢ် မ့ၢ်ပှဲၤလီၤနါပှဲၤစး လၢဟီၣ်ခိၣ်ဒီဖျၢၣ်အမဲာ်ဖံးခိၣ်, တနီၤလၢထံလီၢ်ကီၢ်ပူၤ, တနီၤလၢထံဂုၤကီၢ်ဂၤ, အိၣ်ဝဲအါမးအဃိဒီးတၢ်ဘျုးလီၤ. ပၢ်ကစၢ်ယွၤဧၢ, တၢ်ဘျုးဒိၣ်မးလၢမုၢ်တဂီၤအံၤ, ပဒိကနၣ်ဘၣ်နကလုၢ်ကထါ, တၢ်မ့ၢ်တၢ်တီလၢလၢပှဲၤပှဲၤ, လၢနအိၣ်ဒီးပှၤလီၤတံၢ်လီၤဆဲး. အဂ့ၢ်ဒ်အံၤ, နအိၣ်ဒီးပှၤလၢတၢ်ခုၣ်တၢ်ကဘၣ် အတၢ်ကီတၢ်ခဲပီၣ်လဲၣ်လပီထံဧိၤနိဧိၤအကျါ, အဝဲတၢ်ကီတၢ်ခဲလၢအခုၣ်, နအိၣ်ဒီးပှၤ, နသးကညီၤပှၤ, နဟ့ၣ်ပှၤတၢ်အုၣ်က့ၤခီၣ်က့ၤ, ဒ်န့ၣ်အသိး, နအိၣ်ဒီးပှၤလၢတၢ်ကီတၢ်ခဲလၢအကိၢ်အဂီၤ, ဒ်အမ့ၢ်မ့ၣ်အူဖးဆါ, တၢ်မဲအံၣ်စဃံး, ဒ်မ့ၢ်ခ့ယုၢ် ဒီးမ့ၣ်အူသ့ၣ်တဖၣ်, မ့ၢ်တၢ်အကိၢ်အဂီၤအကီအခဲ, ဒီးမ့ၢ်တၢ်လၢအဒူအဟ့ခဲလၢာ်, ဒ်ပစံးတၢ်အသိး ဟီၣ်ခိၣ်တၢ်နးတၢ်ဖှီၣ်အိၣ်ဝဲလၢအခုၣ်ဂ့ၤအကိၢ်ဂ့ၤအဒူဂ့ၤအဟ့ဂ့ၤန့ၣ်, နအိၣ်ဒီးပှၤအဃိဒီးတၢ်ဘျုးလီၤ. မ်တၢ်နာ်သပှၢ်ကတၢၢ်အဂၢၢ်အကျၢၤ အိၣ်လၢပသူၣ်ကံၢ်သးလဲ, ဒီးပကတူၢ်လိာ်ကစၢ်ယ့ၣ်ၡူးခရံာ်, ဒ်အမ့ၢ်ကိၣ်မူလၢပသံတသ့ဘၣ်နီတဘျီကိးဂၤဒဲး, တ သးကညီၤဆိၣ်ဂ့ၤမၤစၢၤက့ၤပှၤန့ၣ်တက့ၢ်. ဒ်န့ၣ်အသိးပၢ်ကစၢ်ယွၤဧၢ, မုၢ်တဂီၤအံၤ, ပှၤလၢပသ့ၣ်နီၣ်ဘါထုကဖၣ်ပယၢၤထီၣ်အမံၤတလၢာ်ဘၣ်. ဘၣ်ဆၣ်ဒီးကစၢ်ဒၣ်ဝဲသ့ၣ်ညါဝဲ, ပအဲၣ်ဒိးဘါထုကဖၣ်လၢတနံၤညါအံၤ ပှၤလၢအချုးန့ၢ်တၢ်အိၣ်ဖျဲၣ်ဆၢက့ၤမုၢ်နံၤကိးဂၤဒဲး ကစၢ်ဘျုးတၢ်ဆိၣ်ဂ့ၤ လၢအချုးန့ၢ်တၢ်ဖျဲၣ်ဆၢက့ၤပှဲၤထီၣ်ဝဲအဂီၢ်အသိးန့ၣ်, မုၢ်နံၤတၢ်ဆၢကတီၢ်ဆူညါစ့ၢ်ကီး, ယွၤပကစၢ်အတၢ်ဘျုးတၢ်ဖှိၣ် ကလူၤပိာ်အခံတစိၤဒၣ်အီၤ, ဒီးယွၤပကစၢ်ကအိၣ်ဒီးအီၤ လၢဟီၣ်ခိၣ်အတၢ်ကီတၢ်ခဲလၢအခုၣ်အကိၢ် အဒူအဟ့ ကိးအသနၢၣ်ဒဲးကိးဂၤဒဲး, ဒီးကချုးန့ၢ်ဘၣ်စ့ၢ်ကီး တၢ်အိၣ်ဖျဲၣ်ဆၢက့ၤအဂီၢ်တဖၣ်အဂီၢ်လၢအမုၢ်နံၤဆၢကတီၢ်သူၣ်ခုသးခု, စံးဘျုးစံးထီၣ်ပတြၢၤက့ၤနၤ, သးကညီၤမၤစၢၤဆိၣ်ဂ့ၤက့ၤန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤက့ၤစ့ၢ်ကီးဒံး ပှၤလၢချုးန့ၢ်နံၣ်သးခု, ဒ်ပစံးတၢ်အသိး တၢ်သူၣ်ထီၣ်ဟံၣ်ဃီအမုၢ်နံၤ ပှဲၤထီၣ်ဝဲအဂီၢ်အသိးန့ၣ်, ဆိၣ်ဂ့ၤဆိၣ်ဝါဝဲဒၣ်သ့ၣ်တဖၣ်ကိးဂၤဒဲး, ဒ်တၢ်သးခုအမုၢ်နံၤ လၢအတုၤအိၣ်အီၤလၢဒိးတ့ဒိးဖျီအသးဆီဟံၣ်ဆီဃီအကတီၢ်န့ၣ်, တနံၤညါအံၤစ့ၢ်ကီးတၢ်ဆၢက့ၤအလီၢ်, ဒ်အဝဲဒၣ်သ့ၣ်တဖၣ်တဒူၣ်ဘၣ်တဒူၣ်အဂီၢ်အသိးန့ၣ်, ကအိၣ်ဒီးတၢ်စံးဘျုးစံးထီၣ်ပတြၢၤနၤ အဒိၣ်အမုၢ်မ့ၢ်တန့ၢ်သနာ်က့ဒီး ထဲနီၢ်ဒီမါဝၤခံဂၤ ကတီၤလီၤချံးလီၤလၢနခီၣ်ထံးမဲာ်ညါ, ပာ်ဖျါထီၣ်အတၢ်အဲၣ်တၢ်ကွံအတၢ်သူၣ်ခုသးခု, သးကညီၤမၤစၢၤဆိၣ်ဂ့ၤက့ၤန့ၣ်တက့ၢ်. ပထံၣ်ဘၣ်လၢပှၤတနီၤနီၤ အိၣ်ဒီးတၢ်ဒိးတ့ဒိးဖျီ တၢ်သးခုအမုၢ်နံၤတုၤအိၣ်အီၤန့ၣ်, အံၣ်လီၤဝၢ်လီၤဒဲလီၤကၠီလီၤအသးအိၣ်ဝဲ, အဃိဒီးကစၢ်ဧၢ, တၢ်ဒ်သိးအံၤသ့ၣ်တဖၣ် မ်အသုတအိၣ် လၢပဝဲပှၤစူၢ်က့ၤနာ်က့ၤတၢ်အသိးအကျါတဂ့ၤန့ၣ်, သးကညီၤဆိၣ်ဂ့ၤမၤစၢၤက့ၤစ့ၢ်ကီးန့ၣ်တက့ၢ်. ပၢ်ကစၢ်ယွၤဧၢ, ဒ်န့ၣ်အသိး ကတဲာ်ကတီၤဘၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢတနံၤညါအံၤ, ပှၤလၢအလဲၤတၢ်က့ၤတၢ်, ဒီးတၢ်လဲၤတၢ်က့ၤတနီၤန့ၣ်လၢ မီၣ်တီၢ်တုၤ, တနီၤန့ၣ်လၢသိလ့ၣ်, တနီၤန့ၣ်လၢလ့ၣ်ယီၤခီၣ်, တနီၤန့ၣ်လၢခီၣ်ကါ, အဃိဒီးကစၢ်ဧၢ, ပှၤလၢအလဲၤတၢ်ကိးဂၤဒဲးလၢမုၢ်တနံၤအံၤ, လၢအတၢ်ဖံးတၢ်မၤအလီၢ်, လၢအတၢ်ကူၣ်ထီၣ်ဖးလီၤအလီၢ်, လၢအတၢ်စံးဘျုးစံးထီၣ်ပတြၢၤနၤအလီၢ်, လၢအတၢ်ဘူၣ်ထီၣ်ဘါထီၣ်နၤအလီၢ်, ကယဲၢ်မ့ၢ်ပှၤထွဲထီၣ်အခီၣ် လၢသးတၢ်တိာ်ပာ်အိၣ်လၢအပူၤခဲလၢာ်န့ၣ်, အံးက့ၤကွၢ်က့ၤအီၤ ကဟုဘံၣ်ကယာ်ဘၢက့ၤအီၤလၢအမုၢ်နံၤအဆၢကတီၢ်, ဒီးအခီၣ်ကါတၢ်ခဲလၢာ်ခဲဆ့န့ၣ်ကွၢ်နဲ, ဒီးဆှၢအီၤ, ကယဲၢ်မ့ၢ်ခိၣ်ဆူကနၤအံၤ, ကယဲၢ်မ့ၢ်တၢ်အကိၢ်အဂီၤအတလံာ်တလဲၢ်ဘၣ်ဒိဘၣ်ထံးခဲလၢာ် ဆှၢပူၤဆှၢဖျဲးအီၤန့ၣ်တက့ၢ်. ပှၤလၢအထွဲထီၣ်အခီၣ်လၢတၢ်ဘူၣ်ထီၣ်ဘါထီၣ်နၤ, ပှၤလၢအထွဲထီၣ်အခီၣ်လၢတၢ်စံးဘျုးစံးထီၣ်ပတြၢၤနၤ, ပှၤလၢအထွဲထီၣ်အခီၣ်လၢနီၢ်သးအဂီၢ်တဖၣ်န့ၣ်, ဟ့ၣ်လီၤအီၤ လၢတၢ်ဂံၢ်တၢ်ဘါလၢနီၢ်သးလၢလၢပှဲၤပှဲၤ, ဒီးကဒိးန့ၢ်နၤ, ကဒိးန့ၢ်ဘၣ်နၤလၢအသူၣ်ကံၢ်သးလဲတဘိယူၢ်ဃီ, သးကညီၤဆိၣ်ဂ့ၤမၤစၢၤက့ၤန့ၣ်တက့ၢ်. မ့မ့ၢ်ပှၤလၢအထွဲထီၣ်အခီၣ် လၢတၢ်လုၢ်အီၣ်နီၢ်ခိသးသမူအတၢ်ဖံးတၢ်မၤ, လၢဝ့ၢ်ခိၣ်ပျီပူၤမ့ၢ်ဂ့ၤ, လၢထံဂုၤကီၢ်ဂၤမ့ၢ်ဂ့ၤ, လၢမံၤခိၣ်သိၣ်လၣ်မ့ၢ်ဂ့ၤ, လၢကစၢၢ်ခံကလိကျါမ့ၢ်ဂ့ၤ, လၢထံတိၤနိၣ်တိၤမ့ၢ်ဂ့ၤ, အဂ့ၢ်ဒ်အံၤ, တၢ်လုၢ်အီၣ်နီၢ်ခိသးသမူအကျိၤအကျဲတဖၣ်အိၣ်ဝဲဂီၢ်မုၢ် လၢပယၢၤထီၣ်ဒၣ်လဲာ်တလၢာ်ဘၣ်. အဃိဒီးပၢ်ကစၢ်ယွၤဧၢ, ကွၢ်က့ၤ နဖိမုၣ်ဖိခွါပှၤလၢနတ့လီၤပာ်လီၤကိးဂၤဒဲး တနံၤညါအံၤအတၢ်ကူၣ်ထီၣ်ဖးလီၤဖံးမၤ ကဘၣ်ဂ့ၢ်ဘၣ်ဝီဘၣ်လီၢ်ဘၣ်စးဝဲ ကိးဂၤဒဲး, တမ့ၢ်ထဲလၢပ ဘါထုကဖၣ်လၢ ပထံလီၢ်ကီၢ်ပူၤ ပှၤလၢအဘၣ်ကီဘၣ်ခဲသ့ၣ်တဖၣ်အဂီၢ်ဧိၤဘၣ်. ဃုာ်ဒီးပဒီပုၢ်ဝဲၢ်လၢတုၤလၢထံဂုၤကီၢ်ဂၤအိၣ်မုာ်အိၣ်ဂ့ၤသနာ်က့ဒီး, အဝဲသ့ၣ် ကစၢ်ကဆိၣ်ဂ့ၤက့ၤအီၤလၢအတၢ်ကူၣ်ထီၣ်ဖးလီၤဖံးအီၣ်မၤအီၣ် လုၢ်အီၣ်နီၢ်ခိသးသမူခဲလၢာ် ကစၢ်ကဟ့ၣ်လီၤအီၤလၢတၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤဆိၣ်ဝါတက့ၢ်. အဒိၣ်ကတၢၢ် ပစံးဘျုးဘၣ်ကစၢ်အဘျုးဒိၣ်မး လၢကစၢ်ရၤလီၤ ပပှၤကလုာ် ပထံဖိကီၢ်ဖိ တုၤလၢ ထံဒိၣ်ကီၢ်လဲၢ် ရၤလီၤအသးလၢကီၢ်အါဘ့ၣ် ပစံးဘျုးနၤဒိၣ်မးလီၤ. အဂ့ၢ်ဒ်အံၤ, အဝဲဒၣ်သ့ၣ်တဖၣ် တုၤအတုၤလၢထံဒိၣ်ကီၢ်လဲၢ် ထံဂုၤကီၢ်ဂၤ ဒီးအီၣ်ဘၣ်အီဘၣ် ကူဘၣ်သိးဘၣ် သူဘၣ်စွဲဘၣ်အသိးန့ၣ် သ့ၣ်နီၣ်ထီၣ်က့ၤဒံး ပထံလီၢ်ကီၢ်ပူၤ တၢ်အိၣ်ဖှိၣ်လၢအဘၣ်ကီဘၣ်ခဲ ဒူၣ်ဖိထၢဖိလၢအဘၣ်ကီဘၣ်ခဲ အိၣ်ဒီးတၢ်အဲၣ်တၢ်သးကညီၤ ဆှၢလီၤတၢ်တိစၢၤမၤစၢၤ တၢ်မၤဘူၣ်မၤတီၢ် အဃိဒီးပသ့ၣ်နီၣ်စ့ၢ်ကီးအဝဲသ့ၣ် လၢတၢ်ဖံးတၢ်မၤအပူၤ တနီၤနီၤန့ၣ် မ့ၢ်ဒၣ်ပှၤဒိးလဲ လၢ company သ့ၣ်တဖၣ် မ့ၢ်ပှၤဒိးလဲလၢတၢ်မၤ အရူၢ်ပူၤသ့ၣ်တဖၣ် အဃိဒီးကစၢ်ဧၢ, ကွၢ်က့ၤအဝဲသ့ၣ်ကိးဂၤဒဲး လၢမုၢ်နံၤဆၢကတီၢ်တဖၣ်အပူၤ ဆိၣ်ဂ့ၤဆိၣ်ဝါက့ၤအတၢ်ဖံးတၢ်မၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိး မ့မ့ၢ်ပှၤလၢအလဲၤတၢ် လၢတၢ်သးခုကစီၣ်အဃိန့ၣ် ကစၢ်ကဆိၣ်ဂ့ၤဆိၣ်ဝါက့ၤအဝဲသ့ၣ် တနံၤညါအံၤ ကစၢ်အကလုၢ်ကထါလၢကစံၣ်တဲၤတဲလီၤဝဲ ကမ့ၢ်တၢ်မူအချံ လၢသးဟီၣ်ခိၣ်ညၣ်ထံးကိးဖျၢၣ်ဒဲး, ပှၤလၢအနၢ်ဟူတၢ်တဖၣ် ကအိၣ်ဒီးသးဟီၣ်ခိၣ်ညၣ်ထံး, သုတအိၣ်ဒီးသးလၢအအိၣ်လၢကျဲသရ့ၤ, သးလၢအအိၣ်လၢတၢ်ဆူၣ်တၢ်မဲအကျါ, သးလၢအအိၣ်လၢလၢၢ်ခိၣ်လ့ကျါ, နၢ်ဟူတၢ်ဝံၤဒီး ဃ့ထီၣ်ကွံာ်ဝဲတဂ့ၤ. မ့မ့ၢ်ကအိၣ်ဒီးသးဟီၣ်ခိၣ်ညၣ်ထံး, တူၢ်လိာ်ထူကလုၢ်ယွၤကထါလၢအသူၣ်ကံၢ်သးလဲ, ဒီးမဲထီၣ်ဖီထီၣ်သၣ်ထီၣ်ကဲဘျုးကဲဖှိၣ် လၢဟီၣ်ခိၣ်အမဲာ်ဖံးခိၣ်, ဃုာ်လၢကစၢ်အဘီအမုၢ်တၢ်သးခုကစီၣ်, သးကညီၤမၤစၢၤဆိၣ်ဂ့ၤက့ၤ ပှၤလၢလဲၤတၢ်လၢတၢ်သးခုကစီၣ်အတၢ်ဖံးတၢ်မၤကိးဂၤဒဲးစ့ၢ်ကီးန့ၣ်တက့ၢ်. အဟးထီၣ်တၢ်, ဒီးအဟဲက့ၤတၢ်ပှၤကိးဂၤဒဲး ကဒိးန့ၢ်ဘၣ် ကစၢ်အတၢ်အံးက့ၤကွၢ်က့ၤ ကိးဂၤဒဲး သးကညီၤဆိၣ်ဂ့ၤမၤစၢၤက့ၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပအိၣ်ဒီးပဒီပုၢ်ဝဲၢ် တဂၤအကျါ လၢအဝဲဒၣ်ကက့ၤဆူကစၢၢ်ခံကလိကျါ လၢတၢ်က့ၤထံၣ်လိာ်ဒီးဒီပုၢ်ဝဲၢ်, က့ၤထံၣ်လိာ်ဒီးဖံဘူညါတံၤ, က့ၤထံၣ်လိာ်ဒီး မိၢ်ပၢ်ဒ်အလီၢ်အိၣ်ဝဲအသိး, အဝဲဒၣ်အတၢ်က့ၤန့ၣ် ကစၢ်ကအံးကွၢ်ပၢဆှၢကဟုဘံၣ်ကယာ်ဘၢအီၤ, ကက့ၤတုၤမုၢ်တုၤဂ့ၤ, ထံၣ်လိာ်အသးဒီးဒီပုၢ်ဝဲၢ်တံၤသကိး, မိၢ်ပၢ်မုၢ်ဂၤဖါတံၢ်ခဲလၢာ်ခဲဆ့ဒ်အလီၢ်အိၣ်ဝဲအသိးဒီးတၢ်တိာ်ပာ် လၢအိၣ်လၢအသူၣ်ကံၢ်သးလဲ လၢကဖံးတၢ်မၤတၢ်ကသုးတၢ်ကျဲၤတၢ်တမံၤမံၤန့ၣ် ကဘၣ်ဂ့ၢ်ဘၣ်ဝီဝဲလီၤတံၢ်လီၤဆဲး, တုၤလၢဟဲက့ၤတုၤမုၢ်တုၤဂ့ၤ, အိၣ်ဒီးတၢ်သးခု လၢတၢ်သုးတၢ်ကျဲၤတၢ်ဖံးတၢ်မၤကဲထီၣ်လိၣ်ထီၣ်အဃိန့ၣ်ဒီး သးကညီၤဆိၣ်ဂ့ၤမၤစၢၤက့ၤန့ၣ်တက့ၢ်. မ့မ့ၢ်ပှၤလၢအလုၢ်အီၣ်နီၢ်ခိသးသမူ လၢသ့ၣ်ခိၣ်ပှၢ်ကျါသ့ၣ်တဖၣ်, အဝဲသ့ၣ်တၢ်ကီတၢ်ခဲဒိၣ်ဒၣ်တၢ်တက့ၢ်. အဂ့ၢ်ဒ်အံၤ, အိၣ်ဒီးဆၣ်ဖိကီၢ်ဖိကဆီသ့ၣ်တဖၣ် လၢထုးသ့ၣ်ထုးဝၣ်အဃိဒီး ကစၢ်ဧၢ, ဆိၣ်ဂ့ၤက့ၤတၢ်ဖံးတၢ်မၤတမံၤအံၤ, အဂ့ၢ်ဒ်အံၤ, ဘၣ်ထုးသ့ၣ်ထုးဝၣ်လၢ မံၤခိၣ်သိၣ်လၣ် လၢၢ်ခိၣ်လ့ကျါ သ့ၣ်ခိၣ်စၢၣ်ဝၣ်နါစ့, အဃိဒီး တၢ်လီၤရံးတလံၣ်တလဲၢ်သ့ၣ်တဖၣ်ညီဝဲဒိၣ်မး, အဃိဒီးကွၢ်က့ၤအဝဲသ့ၣ်ကိးဂၤဒဲး လၢတၢ်ဖံးတၢ်မၤအပူၤ, ဒီးကွၢ်က့ၤဆၣ်ဖိကီၢ်ဖိလၢတၢ်ဖံးတၢ်မၤအပူၤ, ကပူၤဖျဲးဒီးတလံၣ်တလဲၢ်တပျံၤတပျၢ်ဘၣ်ဒိဘၣ်ထံးဆူကၢ်ခီၣ်ချံမဲာ်ဘျီၣ်နါလံကိးဂၤဒဲး, ဃုာ်ဒီးဆၣ်ဖိကီၢ်ဖိ သးကညီၤမၤစၢၤဆိၣ်ဂ့ၤက့ၤန့ၣ်တက့ၢ်. အဂ့ၢ်ဒ်အံၤ, ပဘါထုကဖၣ်လၢတၢ်ဂ့ၢ်အံၤန့ၣ် မ့ၢ်တၢ်အိၣ်ဖှိၣ်စီဆှံဖဲအံၤ အတၢ်ဂံၢ်တၢ်ဘါ လၢတၢ်အိၣ်ဖှိၣ်ဖိလံၤပျဲၢ်ဘီၣ်အိၣ်ဒီး တၢ်ဖံးတၢ်မၤဒ်သိးအံၤန့ၣ်လီၤ. အဃိဒီးဆိၣ်ဂ့ၤက့ၤအဝဲသ့ၣ်ကိးဂၤဒဲး, ဒ်န့ၣ်အသိးတနီၤန့ၣ်ဒီးလၢကရၢၢ် rubber အကျီ, ဒီးတနီၤန့ၣ်ဒီးလၢကရၢၢ် တူၢ်ရံၣ်သဲးသးအကျီ, ကစၢ်ကွၢ်က့ၤအဝဲဒၣ်သ့ၣ်တဖၣ်ကိးဂၤဒဲး, ဒီးတနီၤန့ၣ်ဒီးကမ့ၢ်လၢထူစံၣ်မၤဝဲထူစံၣ်ကွၢ်ကၢ, ကွၢ်က့ၤဒီးဆိၣ်ဂ့ၤက့ၤဝဲသ့ၣ်လၢတၢ်လုၢ်အီၣ်နီၢ်ခိသးသမူခဲလၢာ်စ့ၢ်ကီးန့ၣ်တက့ၢ်. ပၢ်ကစၢ်ယွၤဧၢ, ပဘါထုကဖၣ်လၢနအိၣ်, လီၤဆီဒၣ်တၢ်ပထံလီၢ်ကီၢ်ပူၤ, တၢ်လၢပလဲၤခီဖျိကွၢ်ဆၢၣ်မဲာ်အီၤန့ၣ်, တဂီၤညါအံၤပဘၣ်ကိၢ်ဘၣ်ဂီၤအလီၢ်တအိၣ်လၢၤဘၣ်. အဂ့ၢ်ဒ်အံၤ, ကစၢ်ယွၤအိၣ်ဒီးပှၤလၢတၢ်ကီတၢ်ခဲအကိၢ်အဂီၤအဒူအဟ့, အခုၣ်အကဘၣ်အကျါခဲလၢာ်, အဃိဒီး ပတၢ်ကွၢ်ဆၢၣ်မဲာ်န့ၣ် ထဲတမံၤဧိၤတၢ်နာ်ယွၤကစၢ် ကဂၢၢ်ဝဲကျၢၤဝဲ, ဒီးပတၢ်ကွၢ်ဆၢၣ်မဲာ်အံၤန့ၣ် လၢကစၢ်တၢ်သးကညီၤအဃိဒီး ကသံၣ်စီဆှံယံၤ တၢ်သ့ၣ်တဖၣ်အံၤ ဃုာ်ဒီးပှၤ, ဒီးပကအိၣ်မုာ်အိၣ်ဂ့ၤဘၣ်က့ၤသပှၢ်ကတၢၢ်န့ၣ်, မ်တၢ်နာ်လီၤတံၢ်လီၤဆဲးဒ်သိးအံၤ, လၢပဝဲထံဖိကီၢ်ဖိ လီၤလီၤဆီဆီဒၣ်တၢ်, ပှၤလၢအစူၢ်က့ၤနာ်က့ၤနၤတဖၣ် ကဂၢၢ်ဝဲကျၢၤဝဲ, ဒီးသုတကဒံကဒါလၢတၢ်ကွၢ်ဆၢၣ်မဲာ် နီတဂၤတဂ့ၤ, သးကညီၤမၤစၢၤက့ၤပှၤန့ၣ်တက့ၢ်. အဂ့ၢ်ဒ်အံၤ, ပတၢ်လီၤဖျ့ၣ်လီၤဃိသ့ၣ်တဖၣ်, ဒ်အမ့ၢ် ဟံၣ်ဃီလီၤမုၢ်လီၤမၢ်မ့ၢ်ဂ့ၤ, ဒူသဝီဟးဂူာ်ဟးဂီၤမ့ၢ်ဂ့ၤ, ကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါအမုၢ်နံၤ လၢကဘၣ်လီၢ်ဘၣ်စးက့ၤဝဲ သူၣ်ထီၣ်ဘှီထီၣ် လီၤတံၢ်လီၤဆဲးက့ၤဝဲန့ၣ်, ကစၢ်ကတဲာ်ကတီၤအတၢ်ဆိၣ်ဂ့ၤ အတၢ်လီၤလးသ့ဝဲလီၤ. အဂ့ၢ်ဒ်အံၤ, ပထံၣ်ဘၣ်လၢ ယွၤပှၤဂီၢ်မုၢ်တဖၣ် လဲၤတၢ်လၢပှၢ်မုၢ်ကနၢအဟံၣ်တအိၣ်ဃီတအိၣ်ဘၣ်. သနာ်က့ဒီး, တုၤကစၢ်ယွၤကတဲာ်ကတီၤတၢ်စိတၢ်ကမီၤဒီး, အဝဲသ့ၣ်အိၣ်ဘၣ်ဟံၣ်လၢအဂ့ၤ, လၢတဘှီဘၣ်ဝဲလၢအစုဘၣ်, လီၤတံၢ်လီၤဆဲးဒ်န့ၣ်အိၣ်ဝဲအဃိဒီး, ပကကွၢ်ကဒါက့ၤပတၢ်စူၢ်တၢ်နာ်အဂ့ၢ်ခိၣ်သ့ၣ်, ဒီးတၢ်အကီအခဲလၢပလဲၤခီဖျိအီၤန့ၣ် ထဲတၢ်နာ်ယွၤကစၢ်န့ၣ် ကအိၣ်ဂၢၢ်ဆိးကျၢၤလၢပပူၤတဘိယူၢ်ဃီ, သးကညီၤမၤစၢၤဆိၣ်ဂ့ၤက့ၤပှၤန့ၣ်တက့ၢ်. ပၢ်ယွၤဧၢ, ဝံသးစူၤပှၤတက့ၢ်. ပဘါထုကဖၣ်လၢတၢ်လၢပလိၣ်ဘၣ်သ့ၣ်တဖၣ်ခဲလၢာ်န့ၣ်, တနီၤနီၤ ကမ့ၢ်တၢ်လၢ တဘၣ်နသးဒၣ်လဲာ်လီၤ. အဂ့ၢ်ဒ်အံၤ, ပဘါထုကဖၣ်လၢပကပူၤဖျဲးဒီးတၢ်အကီအခဲအကိၢ်ဂီၤဘၣ်ဘီၣ်ဘၣ်ညီလီၤ. နာ်က့ဒီးလၢတၢ်နးတၢ်ဖှီၣ်အပူၤန့ၣ်, အိၣ်စ့ၢ်ကီးဒီးနလၤကပီၤ, အိၣ်စ့ၢ်ကီးဒီးနစိနကမီၤ, အဃိဒီး တၢ်နးတၢ်ဖှီၣ်လၢအတုၤအိၣ်ပှၤခဲလၢာ်န့ၣ်, ပကသ့ၣ်နီၣ်ဒၣ်နၤတဘိယူၢ်ဃီ, လၢနမ့ၢ်ပှၤလၢအကျဲၤတၢ်, လၢတၢ်အကီအခဲအလီၢ်မ့ၢ်ဂ့ၤ, အကိၢ်အဂီၤအလီၢ်မ့ၢ်ဂ့ၤ, အဒူအဟ့အလီၢ်မ့ၢ်ဂ့ၤ, အခုၣ်အကဘၣ်အလီၢ်မ့ၢ်ဂ့ၤန့ၣ်, မ့ၢ်ဒၣ်နတၢ်စိတၢ်ကမီၤလၢကဒုးနဲၣ်ဖျါထီၣ်အသး လၢဟီၣ်ခိၣ်အမဲာ်ဖံးခိၣ်န့ၣ်, ပကအၢၣ်လီၤလဲၤခီဖျိတူၢ်လိာ်အီၤ, ဟံးန့ၢ်သးအတၢ်ဂံၢ်တၢ်ဘါလၢလၢပှဲၤပှဲၤလၢနအိၣ်ကိးဂၤဒဲး, သးကညီၤမၤစၢၤဆိၣ်ဂ့ၤက့ၤစ့ၢ်ကီးန့ၣ်တက့ၢ်. ပၢ်ကစၢ်ယွၤဧၢ, ပျၢ်သးကညီၤပှၤလၢပဂံၢ်စၢ်, ပတလၢတပှဲၤသ့ၣ်တဖၣ်ကိးမံၤဒဲး, ဒီးဒိကနၣ်ပှၤလၢပတၢ်ဘါထုကဖၣ်ဒီးလၢနတၢ်အဲၣ်တၢ်သးကညီၤန့ၣ်, ဟ့ၣ်လီၤပှၤတၢ်ဆိၣ်ဂ့ၤ လၢလၢလီၢ်လီၢ်လၢလၢပှဲၤပှဲၤကိးနၣ်ရံၣ်ဒဲး, ဖဲဒၣ်အဘၣ်နသးထဲလၢကစၢ်ယ့ၣ်ၡူးခရံာ်မံၤဃ့နၤပပၢ်ကစၢ်ယွၤဧၢ, အၤမ့ၣ်. စီဆှံတက့ၢ်. နဘီန့ၣ်မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်အတၢ်မၤလၢပစ့ၢ်ကီး ဖဲဒၣ်လၢတၢ်တက့ၢ်. အိၣ်လၢတနံၤဂီၢ်တနံၤဂီၢ်န့ၣ် က့ၤလၢပှၤလၢမုၢ်မဆါန့ၣ်တက့ၢ်. ယၤလၢပမၤဂ့ၤပှၤ က့ၤလၢဆူတၢ်လၢစီၤ မ့မ့ၢ်က့ၤလၢပှၤလၢတၢ်သးအီၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်လၢတၢ်ကီတၢ်ခဲ ဆိၣ်ဂ့ၤလီၤ. ဆူလၢတၢ် ပ ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါအါ လၢဒုးလၤကပီၤဝဲဒၣ် ခီဖျိဖိခွါခရံာ်ကစၢ်အံၤ, ဒီးခီဖျိကစၢ်ခရံာ်သးဘိအဃိ ပဝဲသ့ၣ်တဖၣ်အံၤ, ပမ့ၢ်ပှၤလၢန့ၢ်သါဃုာ်တၢ်ဒီးပှၤမူခိၣ်ဖိသ့ၣ်တကးဒံးဘၣ်, ဒ်တနံၤအံၤကစၢ်ကလုၢ်ကထါအသိး ယွၤအတၢ်အိၣ်ဒီးပှၤလၢတၢ်အိၣ်သးကိးဆၢကိးကတီၢ်ဒဲး, တနံၤညါအံၤ ယွၤအတၢ်ဆိၣ်ဂ့ၤအါ ကလီၤဘၣ်ဝဲဒၣ်လၢကစၢ်ဖိမုၣ်ဖိခွါ လၢအိၣ်လၢကစၢ်အမဲာ်ညါ, လၢဘူၣ်ထီၣ်ဘါထီၣ်ယွၤဒီးပာ်လီၤယွၤလၢအမဲာ်ညါ, ဃုာ်ဒီးတနံၤအံၤပၢ်သ့ၣ်တဖၣ်လၢအတၢ်တီခိၣ်ရိၣ်မဲ, ယွၤအတၢ်အံးထွဲကွၢ်ထွဲတၢ်ထုးစုနဲၣ်ကျဲကလီၤဘၣ်လၢပဝဲၢ်ခွါ ဖိသ့စၢၣ်ဒီးမၤဝါစံထံ, ဒီးဒူၣ်ဖိထၢဖိလၢတၢ်က့ၤအိၣ်သကိး မိၢ်လၢကစၢၢ်ခိၣ်ဃုာ်ဒီးဒီပုၢ်ဝဲၢ်လၢနီၣ်ဝ့သ့ၣ်တဖၣ်လၢတၢ်ဟဲက့ၤထံၣ်လိာ်သး family gathering ကိးဒ်နီၢ်ဂၤဒဲးအလိၤ, ယွၤအတၢ်ဆိၣ်ဂ့ၤကလီၤဘၣ်လၢပပုၢ်ဒ့မုၣ် ပဝဲၢ်မုၣ် design 2 လၢတနံၤအံၤပှဲၤဒီး 46 နံၣ်တီတီ ဃုာ်ဒီးသရၣ်မုၣ်သ့ၣ်စါယံး လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ, ဒီးဒူၣ်ဖိထၢဖိလၢအိၣ်ဒီးတၢ်စံးဘျုးစံးဖှိၣ်သ့ၣ်တဖၣ်, ဃုာ်ဒီးယွၤအတၢ်အံးထွဲကွၢ်ထွဲပၢဆှၢတၢ်မၤမုာ်ကလီၤဘၣ်ဝဲဒၣ်လၢဖံကတိၤ ဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ်ဒီးတၢ်လီၤမၢ်ဒီးတနံၤအံၤအိၣ်ဒီးတၢ်ပာ်လီၤက့ၤဒဲဟီၣ်ခိၣ်မ့ၢ်ဂ့ၤ, တံၤဘုသီမံၤပှၢ်လၢတၢ်ပာ်လီၤက့ၤဒဲဟီၣ်ခိၣ်ဒီးဒူၣ်ဖိထၢဖိလၢအိၣ်လီၤတဲာ်တ့ၢ်သ့ၣ်တဖၣ်, ဒီးတနံၤအံၤ ကစၢ်ဖိမုၣ်ဖိခွါလၢအိၣ်ဒီး appointment အိၣ်ဒီးတၢ်လဲၤတၢ်က့ၤ အံးထွဲကွၢ်ထွဲပၢဆှၢဝဲသ့ၣ်ကိးဂၤဒဲးဃုာ်ဒီးယွၤအပှၤမုၢ်လၢထံကီၢ်တဘ့ၣ်ဒီး ကစၢ်ဖိမုၣ်ဖိခွါလၢအိၣ်လၢသရိာ်စိမိပူၤ, Zoom meeting ပူၤ, Facebook Live Stream, YouTube ကိးဒ်နီၢ်ဂၤဒဲးအလိၤ, တၢ်အိၣ်မူလၢအပၢၢ်ဒံးထံကျ့ၣ်ဒံးမဲာ်အသိး မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. ကစၢ်ဟ့ၣ်ပှၤမုၢ်နံၤသီတနံၤ. Happy New Year. Happy New Year to you. Happy New Day to you all. Happy New Day to you. Merry Christmas to you. Merry Christmas to you. Merry Christmas to you all. Merry Christmas to you. May God bless you. May God bless you always. May God bless you always. May God bless you forever. May God bless you always. Happy New Day to you all. Merry Christmas to you all. တၢ်ဘျုး.